ဟးချ့မုာ်ဃုဘၣ်. ယဟးချ့သ့ဒီး. တချ့ဟးတချ့ ဒီပုၢ်ဒီဝဲၢ်ဒ်ယါဒ်ဖးဒိၣ်ကံတဘိ. လၢကဒီးဟီဒ်ဝါလီၤ. ဘၣ်ဒီးကဲညါလံနီၤဃုဘၣ်နီၤ. တၢ်ပ့ၢ်လီၤဘိ. တၢ်ပ့ၢ်လီၤဘိညါလံ. နဒီပုၢ်ယဲၢ်. နၢလီၤနီၤ. တဘိဂ့ၤမးဒီပုၢ်ဝဲၢ်နီၤ ခိခိၣ်ဖးဒိၣ်, ခိခိၣ်ဒိၣ်မးလီၤ. မ့ၢ်ဒီးသွံၣ်ဘိအီၣ်ဘၣ်တကိးနီၤ ဒီပုၢ်ဝဲၢ်. မ့ၢ်ဒီပုၢ်ဝဲၢ် ဝဲဒၣ်ကဝံဃာ်ဃဲ တဖံသးထံတညါလံဒီး ဒီပုၢ်ဝဲၢ် မၤဘၣ်ဝါ ဝံနီၢ်ကီၢ်ကၢ်လီၤ နီၢ်ဃုမိၢ်နီၤ. สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ. တဂီၤညါတိသးယၤကၠီဒါယါဒီးလံနီၤ. တဂီၤညါဒ်ပကဟဲကဝဲအီၤဂ့ၤ ဒီပုၢ်ဝဲၢ် တၢ်လၢထံခံနီၤ ဒီပုၢ်ဝဲၢ်နီၤ. မ့ၢ်. လၢဆွံကတ့ၢ်ကျိနီၤ. မ့ၢ်. ဆွံကတ့ၢ်ကျိဒီး အဘူးထီၣ်ဝဲဒၣ်လၢ အူသူၣ်ဖိခံ အဘူးထီၣ်ဝဲဒၣ်လၢ အူသူၣ် လၢကျိကျီၢ်. မ့ၢ်. အဘူးကိးဘၣ်ဒဲးလီၤမး. တၢ်မ့ၢ်ဒ်ပှၤဟဲကျိကျိဘၣ် ဒီပုၢ်ဝဲၢ်. မ့ၢ်. အကဲအယံၤမး ပှၤလၢမဲၢ်ဖျိပှၤဟဲတကဲ, ပှၤလၢဝါဃဲၤကျိပှၤဟဲတကဲ, ပှၤလၢလၢကျိကျိပှၤဟဲတကဲ, ပှၤလၢအူသူၣ်ဖိခံဖိဟဲတကဲဘၣ်. ကၠီဒါဟဲကဲနီၤ. တနံၤညါပကဝဲပၠးဝါနီၤ ဒီပုၢ်ဝဲၢ်. မ့ၢ်. ဟဲကၠီသွဲခံဘ့ၣ်နီၤ ဒီပုၢ်ဝဲၢ်. မ့ၢ်. ဟဲထီၣ်ကဝဲဒၣ်မ့ၢ်ကီးလၢကျဲထံခံထံလံနီၤ ဒီပုၢ်ဝဲၢ်. မ့ၢ်. လၢထံခံထံဒီးပန့ၢ် ဘၣ်ခါဖျၢၣ်ခံဖျၢၣ် တညါလံဖိဘိ ပတန့ၢ်ဒိးဟ့ၣ်ဘၣ်ဒီပုၢ်ဝဲၢ်ဒံးဘၣ်နီၤ. ဘၣ်ခါဖျၢၣ်ခံဖျၢၣ် ညါလံဖျိတဘိ ဒီးကဒီဘ့ၣ်ခံဘ့ၣ်. မ့ၢ်. မ့ၢ်. ပဟဲကၠီသွဲခံဘ့ၣ်နီၤ တနံၤညါ. မ့ၢ်. သွဲတဘ့ၣ်ဒီး ဆိကမိၣ်ဒီးအသီသီလီၤမး အသီသီဒီး ယဟဲကၠီဘျီဒီး ယတ့ဝဲန့ၣ်ခိၣ်ဒူလၢဝၣ်သုးမး ဒီပုၢ်ဝဲၢ် ဘၣ်ဒီးဝၣ်သုးဘီၣ်ဒီး အဝဲဒၣ်ယတ့ဝဲန့ၣ်ခိၣ်ဒူဖးဒိၣ်ကီၢ်ဒီးကပံၤက့ၤရ့ၣ်လီၤ. ခိၣ်ဒူကၢ် အအိၣ်က့ၤကၢ်ပဲာ်လဲၣ် ယဘၣ်က့ၤကလဲၤဒီး ယဘၣ်က့ၤကလဲၤဒီး ကဲ ပတဲဘၣ် ဝဲကွဲးလီၤလံာ်ဘ့ၣ်လီၤ လီၤလံာ်ဘ့ၣ်ဘၣ်တုၤဘၣ်ဟီဒံးနီၢ်ဆါဒံး အဲၣ်ယၤတဂၤ ခိၣ်ပံၤ ကဲပတဲဘၣ်ဒီး ပကပျးပယါတၢ်လၢဒ်ကဒီးအိၣ်ကြီဘ့ၣ်ဧါနီၤ ဖိမိၢ်နီၤ. မ့ၢ်. ကဲအိၣ်ဒီးသ့ၣ်လၣ်အုၣ်မး ကွၢ်ပယါဝါဒံး အိၣ်ဒီးသ့ၣ်လၣ်အုၣ်ဒီးလီၢ် ကွၢ်ပယါဝါဒံးနီၤ ဖိမိၢ်. မ့ၢ်. ယလၢဆွံကတ့ၢ်ကျိဒီး ကဒီးပြံမး ဖိမိၢ် ဝ့ၢ်ကဒီးရၤလီၤ ဖိမိၢ် ဘၢခူဘၢခါပြံကဒံပၢ် ဒီပုၢ်ဝဲၢ်နီၤ ဟ့ၣ်ကွၢ်ဒီပုၢ်ဝဲၢ်ဘၢခါဒံး ဘၢခါလဲၣ်လဲၣ် ပြံနီၤ ဖိမိၢ်. အဂီၢ်ပြံ နီၤ ကဒီးကျါဒီးသွါလဲၣ်. အသွါထီၣ်လၢထံခံကျါန့ၣ်ဘၣ်ဒီး ဘၣ်ဒီးပလဲၤထီၣ်တၢ်ထံခံပူၤဒံးလီၤဒီး ပကလဲၤထီၣ်ဒံးလၢထးဒံးမးဒီပုၢ်ဝဲၢ်. လၢထးဒံးဆိကမိၣ်ဒီး တနံၤညါပကအီၣ်ဘၣ်နီၤ. အီၣ်ဘၣ်အီၣ်ဘၣ်. တနံၤညါဒီး မုၢ်ဂၤဖိကူခွံဧၢ ဟးကဝဲအီၣ်ဘၣ်ဒီးတၢ်အီၣ် နံၤညါနီၤ. မ့ၢ်. လၢဝဲဒၣ်ဒီးမုၢ်ဂၤ ကီးဒံးနီၢ်ဂၤဒဲးမး. မ့ၢ်. အီၣ်တၢ်ဒီးဟီ နံၤညါ နကွၢ်လၢဘၢခါဒီပုၢ်ဝဲၢ် တသွါဒံးဘၣ်နီၤ. ဘၢခါဒီး ဟးမးရဲၣ်ဒီးပာ် မ့ၢ်လၢတၢ်ကိၢ်ခါခဲကီးဒီး လီၤတံၢ်ကျါ ကွဲးကွဲးအီၣ်ဘၣ်ခးကဝဲဘၣ်ကိးနီၤ ဖိမိၢ်နီၤ. ထီၣ်ဝဲဘၣ်ကိးလၢထံနၢ်ကွၢ်ခံဒီး ဒီပုၢ်ဝဲၢ်မုာ်မး. မ့ၢ်. ဟ့ၣ် ယမ့ၢ်ပကဟဲတုၤတဘျီလီၤနီၤ တၢ်တီညါတၢ်ချံဒိၣ်. တၢ်ခါဒ်ပဟဲတုၤနီတဘျီဘၣ် တၢ်ချံဒိၣ်တဘျီ. ဟဲတုၤနီတဘျီဒံးဘၣ် မ့ၢ်တတဘျီ. အကဲ တၢ်ချံဒိၣ်တၢ်တီညါ. မ့ၢ်. တၢ်ချံဒိၣ်ကလၢ ဒီပုၢ်ဝဲၢ် ဒီပုၢ်ဝဲၢ် ချံးချံးချံး လ့ၣ်ချံးချံးချံး ကမိၢ်ကမိၢ် ဖဲလဲၣ်ဖုဘၣ်. အမိၢ်ပှၢ်ဘၣ်အိၣ်လီၤ အမိၢ်ပှၢ်ဖဲလဲၣ်ဒ်သ့ၣ်ညါဘၣ် လ့ၣ်ဒီးချံးဒီး အ့ၣ်တၢ်ယၤကမိၢ်. ညါဘၣ်. ချံးနီၤ ဒီပုၢ်ဝဲၢ် ချံးက့ရ့ၣ်ဒံးနီၤ. မိၢ်သးန့ၢ်အီၤမးလၢနီၢ်ဒိၣ် ဒီပုၢ်ဝဲၢ်ချံးနီၤ. အဂီၢ်ဆံးဒံးလီၤနီၤ. ဒီပုၢ်ဝဲၢ် အံၤန့ၣ်ချံးတဘ့ၣ်လံ. အံၤချံးဒီပုၢ်ဝဲၢ်အံၤ. ချံးနီၤ. ထံၣ်ဘၣ်ခါခါလီၤနီၤ. မ့ၢ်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 . ဆိကမိၣ်ဒီးမိၢ်ပှၢ်အိၣ် အအ့ၣ်တၢ်ယၤနီၤ. ဒီပုၢ်ဝဲၢ်ချံးချံး မၤလဲၣ် ချံးနီၤ ဒီပုၢ်ဝဲၢ်ချံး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 . အဟးချံးမုာ်ဃုဘၣ်. ယဟးချံးသ့ဒီး. မ့ၢ်တချံးဟးတချံး. မ့ၢ်က့ၤကၠီန့ၣ်ဖိခွါဒ်ကအဲၣ်ဝဲတီတီ ပှၤဘုၣ်ဝဲယၤမး. ချံးကီဘိထီလီၤ. ဟ့ ပြူကလာ် အက့ၤဂီၤလီၤခိၣ်သၣ်ဃံ. ကွၢ် နီၢ်ဃုမိၢ် ချံးချံး. မ့ၢ်ဝဲ. စ့တံနီၤ. အမိၢ်ပှၢ်အိၣ်ဝဲနီၤ. အမိၢ်ပှၢ်မ့ၢ်ဘၣ်ဖိန့ၢ်ဝဲလဲၣ်. ညီကဲဝဲဒၣ်တခွဲးမိၢ်ပှၢ်. မ့ၢ် ဒီပုၢ်ဝဲၢ်အံၤန့ၢ်အီၣ်ချံးတဘ့ၣ်နီၤ. န့ၢ်အီၣ်ချံးန့ၣ်သ့ၣ်ကပျၢ်ကွံာ်. အနီၢ်ဆံးဒံးနီၤ. မ့ၢ်က့ၤကၠီန့ၣ်ဖိခွါဒီး ဘုၣ်အီၣ်ဒိၣ်ထီၣ်ကသၢ. ဘုၣ်အီၣ်ဒိၣ်ထီၣ်ယၤ. ဟ့ၣ်အီၣ်ဆၣ်ဘၣ်ဃုဘၣ်. သ့ၣ်ညါနီၤ ဟ့ၣ်အီၣ်ထီၣ်ကလဲာ်. ဒီပုၢ်ဝဲၢ်ပကပျၢ်ကွံာ်လီၤနီၤ ပန့ၢ်ချံးတဘ့ၣ်နီၤ. ချံးတဘ့ၣ်ဒီးတဒိၣ်တဘၣ်နီၤ. ပမ့ၢ်အီၣ်ဒီးဘၣ်တမီၤ ပဒွးတကဲယဲၢ်ဘၣ်နီၤ. ကုဒီးကပၢလၢကုလီၤဒီပုၢ်ဝဲၢ်. ချံးမတၤလဲၣ်သ့ၣ်ညါဘၣ်နီၤ ဒီပုၢ်ဝဲၢ်သ့ၣ်ညါယၤချံးမ့ၢ်ယၤလဲၣ်ဒီးကယၤဘၣ်ဘၣ်နီၤ. ဒီပုၢ်ဝဲၢ် အကိာ်ဘိအဆဲးထီဖဲယၤ ဆဲးဖုလီၤဖဲယၤ အဆဲးဝဲယၤဖးထီနီၤ. နီၢ်ဃုဘၣ်နီၤ. အမ့ၢ်မၤလီၤဖုဝဲဘျီဒီး အကိာ်ဘိမးတအိၣ်လၢၤဘၣ်. ယကဘီးသံးအီၣ်ထံဒ်အဆိကမိၣ်. န့ၣ် အမၤလီၤဖုဝဲလီၤမး. အက့ၤဝါလီၤပျူၤ. အိၣ်ဒီးချံးဒီးနီၢ်ဃုမိၢ်နီၤ. ပၢ်လီၤက့ၤဃုဘၣ် အက့ၤလီၤ. အအိၣ်ဒံးဘျုးဘ့ၣ်. အမိၢ်ဖဲလဲၣ်နီၤ. အဖိနီၢ်ဆံးခီဒီးယဲၢ်အိၣ်လၢမဲာ်လါဟဲဃုမိၢ်. အမ့ၢ်အီၤ. ယဆိကမိၣ်ယဝၤန့ၣ်မဲာ်ဘျီ က့တၢ်ဟးခါကီရဲကီရဲကီရဲ, ယဆိကမိၣ်သးလၢတၢ်ဖိ ဆွဲၣ်ဒီး ဆိကမိၣ်လၢဆွဲၣ်တီၤသ့လၢ် အိၣ်ဖဲလဲၣ်, ယဆိကမိၣ်ဒီးအမိၢ်ပှၢ်အိၣ်, အိၣ်အိၣ်, အမိၢ်ပှၢ်အိၣ်ဖဲလဲၣ်ဒုးသ့ၣ်ညါဘၣ်နီၤ, သ့ၣ်ညါဘၣ် န့ၢ်ဝဲလံကဲတၢ်, န့ၢ်ဝဲ, န့ၢ်ဝဲ, ကဲဒီပုၢ်ဝဲၢ် ပကပျၢ်ဝဲလီၤနီၤ, ပန့ၢ်ချံးတဘ့ၣ်လံနီၤ တနံၤညါ, စ့စ့လီၤနီၤ, ပမ့ၢ်အီၣ်ဘၣ်တမီလီၤဒီး ပဒွးတကဲဘၣ်ဒီပုၢ်ဝဲၢ်နီၤ, ပပျၢ်လီၤမးဒိဟီၣ်ဒံးနီၤ ဃုမီနီၤ, ဒိဒံး, ပျၢ်လီၤဝဲလီၤနီၤ ဃုမီနီၤ, လဲၤလံဒီပုၢ်ဝဲၢ်, လဲၤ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 ဝါလီၤ, ထံၣ်လီၤချံးကတၢၢ်, ထံၣ်လီၤဝဲချံးကတၢၢ်, အဟး ပတဲချံးဟးကဘဲးချံးဟးချံးကတၢၢ်ဒီး, ချံးကတၢၢ်ဒီး, ချံးဟးတဘဲးဘၣ်, ချံးဟးချံးမးကၠီဒါဒီး, နီၢ်ခုမိၢ်နီၤ, ထံၣ်ဘၣ်နီၢ်ခုမိၢ်ထံၣ်ဘၣ်ချံးတတီတီလီၤမ့ၢ်ဧါ, တဲတဲလဲၣ်, ဒ်သိးယၤလီၤ, ကဲဒီပုၢ်ဝဲၢ်နီၤ, တခါဒ်ပဟဲထီၣ်ထံဖးဒ့မုၢ်ကီးလၢန့ၣ်လံနီၤ, ပဟဲထီၣ်ကလၢထံဖးဒ့တစဲးလံ မ့ၢ်ဝဲတဲဒၣ်, ဖုကတံၤကျိစုဆွဲ, မ့ၢ်ဖုကျိစုက့, ယယၤတဘၣ်ဘၣ်မး, ပဟဲထီၣ်ပယၤလၢစုဆွဲမး, မုၢ်ကီးထံၣ်ဒီးဖးဒ့ဖိဆံးဘိပလဲၤတပၢၢ်လၢၤဒီး, တမ့ၢ်ဘၣ်ကဘၣ်ဘၣ်တၢ်ဘိနီၤ, တၢ်ခဲ တၢ်ခဲဒိၣ်နီၤ ဆံးဆံးလီၤနီၤ, ကဲ ပကဖျးပယၤဝါဒ် သ့ၣ်လၢအုၣ်ကျါတၢ်အိၣ်မ့ၢ်မ့ၢ် ဧါ, ပဖျးလံ, အိၣ်ဘၢခးလီၤဘၣ်ဒီး ဘၢခးကျါကသွါဒံးဘၣ်အံၤ, နီၢ်ခုမိၢ်, မ့ၢ်ဧါ, ကဒီးပြံလၢ်လဲၣ် ခုမိၢ် ကဒီးလဲၤလဲၤဒီး, မ့ၢ်ဧါ, ကဒီးသွါကဘၣ်အိၣ်လၢညါစဲးဘၣ်ဒီးခုဘၣ်, ဒီးလၢညါဒၣ်တဘျုးလၢညါထီၣ်လံ ပဟဲဒၣ်, အံၤဒီပုၢ်ဝဲၢ်နီၤ, ဘၢခးလဲၤလဲၤ, တသွါ, ဘၢခးပြံဒီးမ့ၢ်, ကဒီးသ့ၣ်တသွါဘၣ်ဒီး, ဘၢခးတသွါဘၣ်, ဘၢခးတသွါကဒီးတသွါလီၤ, သွါကဘၣ်အိၣ်လၢညါခုဘၣ်, လဲၤထီၣ်, ကဲ ပကလဲၤဘၣ်တကိးဒီးလၢထးနီၤ, သ့ၣ်ဘၢခးဖိဘံဒီး မၤထံကဒီးဘၣ်, မ့ၢ်ဧါ, ဘၢခးဘၣ်ညါကွၢ်, သ့သ့, သွါဘၣ်ဒီပုၢ်ဝဲၢ်, ပြံကဒံပာ်, ကဒီးပြံကဒံပာ်, ဖီပယၤနီၢ်တခု, ကနၣ်ဘၣ်တဘၣ်က့ၤလီၤလၢလၢ်လီၤဘၣ်ဒီး, လီၤခုမိၢ်လီၤ, ဘၣ်တကိးနီၤ ဒီပုၢ်ဝဲၢ် ကဲဒီပုၢ်ဝဲၢ်, တၢ်ဒုးဖးယံာ်လံနီၢ်ခုမိၢ်လီၤ, ကတိၤလီၤသးဒီးကဒံကဒီးဒံးဘၣ်, နာ်က့ထီၣ်လၢဖးတီၤကြၢးကန့ၢ်မးနီၤ, လၢဖးဒိၣ်အါရၤလၢတၢ်ကျိၤ, လၢဖးဒိၣ်အါ, အမဲာ်ညါမးပျီယၤခုမိၢ် ဘၣ်လီၤခုဘၣ်, တၢ်ခဲလီၤ, ပဒါဖျးလံ, အဝါဒ်နီၤ, မ့ၢ်, ပှၤညါဒ်ဟဲထီၣ်တၢ်ဖးယံာ်လံဒီပုၢ်ဝဲၢ်န့ၣ်တၢ်ဒံးဘၣ်, ပှၤဘၣ်လၢတၢ်တဝီန့ၣ်, ထံၣ်ဒ်သ့ၣ်လၢအုၣ်ဒီးဒိၣ်မး, ကရၢမးလၢ ဘၣ်တဘ့ၣ်မး, ဘၣ်တဘ့ၣ်လံဒီပုၢ်ဝဲၢ်, ဖးခုမး ဘၣ်တဘ့ၣ်လံ, ကဒီး, ဖးဒိၣ်နီၤ, ကဒီးနီၢ်ဒိၣ်တဘ့ၣ်လံ, ဘၣ်ခါဖးဒိၣ်ဖျၢၣ် ညါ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 , ညါကံကံ ညါကံကံ, ပကန့ၢ်ကျီတဝံၤယါတနံၤ, မ့ၢ်, မ့ၢ်, ပဟဲထီၣ်ဘၣ်, ထီၣ်ဒီးကဖံးသၣ်ခဲကီး, ပဟဲထီၣ်မုၢ်ကီးလၢကျဲအီၣ်ဒီးကဖံးခိၣ်, မ့ၢ်, န့ၣ်အန့ၣ်ဆါအီၣ်ဒ်သိးနီၤဒီပုၢ်ဝဲၢ်, မ့ၢ်ဘၣ်ခါဒ်ဒီဒူၣ်နီၤ, အပြံ, အဂီၢ်ဒိၣ်ဒိၣ်, ကဒီးကျါဒီးသွါနီၤ, ဘၣ်ဒီးအကဲလၢဒိၣ်အါ, သွါဘ့ၣ်ဒီးလံ, လၢဒိၣ်အါဘၣ်ဒီးအကဲကဒီးတၢ်ကဆူးဘၣ်, ဘၣ်ဃၢလၢမုၢ်နၤ, မ့ၢ်ဒီး, တၢ်ကျးဟီဒီးတဘိးဘၣ်, တၢ်ဖါတံၢ်န့ၣ် တဲဒၣ်လၢဟးလဲအီၤလၢမုၢ်နၤဒီးနီၤ, တၢ်ယံၤ, ဘၣ်ဟဲဒၣ်တဘိးဘၣ်တခါဒီး, ထီၣ်လၢအူသူဖိခံပၤ, နီၤ, အူသူဖိခံန့ၣ်, ထီၣ်လၢလၢဖျိဖျိ ဘၣ်တကိးဒီးနီၤ ဒီပုၢ်ဝဲၢ်, တၢ်တဝဲၢ်လီၢ်အိၣ်ဘၣ်, တၢ်တဝဲၢ်လီၢ်မ့ၢ်အိၣ်ဒံးဘၣ်ဒီးဟးဝဲအီၣ်ဘၣ်, န့ၣ်, တၢ်ကျးမ့ၢ်ဟးဒီးယုၢ်ဘၣ်ဒီးကဘၣ်က့ၤ, ဘၣ်ဝဲယၤ, နီၤ, တဘိးဘၣ်ဝဲဒံးဘၣ်ဟဲဒၣ်ဒီး, တၢ်မ့ၢ်အယံၤကလၢမး, နက့ဟဲဂုာ်ဒီပုၢ်ဝဲၢ် ဘၣ်န့ၢ်ဘ့ၣ်ခံဘ့ၣ်လီၤဒီပုၢ်ဝဲၢ်, ကဒီးတသွါဘၣ်နီၤ, မ့ၢ်, သွါမးကဘၣ်, သွါဒ်သွါယဲနီၤ, တၢ်ကျးပြံန့ၣ်, ဘၣ်ဒီးအသွါအိၣ်အလၢလၢဖးဒိၣ်ခီၣ်ထံး, အိၣ်လၢပူၤဝဲ, လၢဖးဒိၣ်အါ, လၢဖးဒိၣ်အါ, မ့ၢ်, လၢဖးဒိၣ်အါဘျီ ကဲမုၢ်ထါခါဒံး, ကဲမုၢ်ထါခါ, ပှၤပအဝဲမ့ၢ်ထံထံဖိဖးဒိၣ်တကဲတမံၤန့ၣ် မ့ၢ်ဆဲးဖးသးခံကဲပဘီၣ်သံးအီၤပဝဲပဟးကၢပဝဲဘၣ်ဒီးကဒီးကအိၣ်, မ့ၢ်, ဒီပုၢ်ဝဲၢ်, ပဒိးလီၤသွဲတီတီတၢ်ကဆိးလီၤနီၤ, ပကတီတ့မုၢ်နီတကဲးနီၤ, အဝဲဒၣ်အကျိၤတဘိလီၤ, ဘၣ်ထွဲဝဲဘၣ်ပကပာ်ဝဲဒၣ်ညီတကါကျးလိန့ၣ်နီၤ, မ့ၢ်, တၢ်ကျးအံၤတြၢၤလၢကဒီးအိၣ်မး, မ့ၢ်, ထံကျိတဘိအံၤ ဖါတံၢ်တဲဒၣ်ကဒီးအါမး, တၢ်မ့ၢ်တၢ်ဝဲဟဲလံဝဲဒၣ်လၢမုၢ်နၤ, ဘၣ်ကၢဆိလၢဘူးဒီးသုခီၣ်ထံးမ့ၢ်ဧါ, ယကၢလီၤစီၤကၢလီၤစီၤ, လၢကလံၤလံ ဒီပုၢ်ဒီဝဲၢ်, ညၣ်လံၣ်ကံၣ်လီၤတဘိလံ, ညၣ်လံၣ်ဃာ်ကဘၣ်, ညၣ်လံၣ်ဃာ်ကဒီးဃာ်ကမိၢ်, လီၤဂာ်လၢကဒီး, ကဒီးဖးဒိၣ်ဘ့ၣ်, ဖးဒိၣ်, ဖီဘၣ်ကဒီးဘ့ၣ်ဖးဒိၣ်, ဖျဲး, ကဒီးဘ့ၣ်ဆံးဃီဒီး, မ့ၢ်ဧါကဘၣ်, ဘၣ်လၢစုညါသးလံ ပျၢ်ကွံာ်ဘၣ်ဒီး ယဲဒၣ်အံၤလီၤ. ဘၣ်ဒီးထံကျိဝဲ ဘၣ်ဒီးဟးဖျါအီၣ်ကဒီးတန့ၢ်ဘၣ်ဒီပုၢ်ဝဲၢ်, ဘၣ်ဟးကၢယၢ်ဟီဘၣ်ဒီး, နီၢ်ခုမိၢ်လီၤ, ဘၣ်မၤလၢပှၤမုၣ်ပှၢ်စဲးဧါကဘၣ်, မ့ၢ်ဧါ, ဘၣ်မၤလၢပှၤမုၣ်ပှၢ်စဲးဧါ, ဘၣ်မၤမုၣ်ပှၢ်စဲးဒီး, ဟဲကဲပှၤမုၣ်ပှၢ်န့ၣ် န့ၢ်ဝဲကဘၣ်, လၢတံၢ်လီၤ, အိၣ်ဒၣ်ကိး, လၢတံၢ်လီၤတဲန့ၣ်, သးဘၣ်ခိးလီၤအိၣ်မ့ၢ်မ့ၢ်ဒီး, ကဒီးအိၣ်ဘျ့ဘ့ၣ်န့ၣ်, အိၣ်တန့ၢ်ဒ်, န့ၢ်ဘၣ်. မ့မ့ၢ်လၢယမုၢ်ဂၤဖိကွံာ်ကွံာ်ဒီးအီၣ်ဝဲကန့ၢ်, ယမုၢ်ဂၤနီၢ်ဒိၣ်, ပှၤပၠးကွၢ်တထံၣ်ဒီး ပဝဲန့ၣ်တခိးတကးလဲၤလဲၤလီၤ, ပှၤပၠးကွၢ်ထံၣ်နီၤ, မ့ၢ်, ဖဲမုၢ်ကိးဒ်ထံၣ်တၢ်ပ့ၢ်လီၤမ့ၢ်နီၤ ဖုမိၢ်နီၤ, ဒီးညၣ်လံၣ်အမၤစံၣ်ဝဲလံအသ့ၣ်ညါလီၤ, ပူၤဃာ်လဲၤလဲၤ ဒီပုၢ်ဒီဝဲၢ်နီၤ, ညၣ်လံၣ်မုၢ်, ညၣ်လံၣ်, ဒီပုၢ်ဒီဝဲၢ် ညၣ်လံၣ်ဖးဒိၣ်ကံတဘိ, လၢကဒီးဟီဒဝါလီၤ, ဘၣ်ဒီးကဲညၣ်လံၣ်နီၤကဘၣ်နီၤ, တၢ်ပ့ၢ်လီၤဘိ, တၢ်ပ့ၢ်လီၤဘိညၣ်လံၣ်, ပကဘံၣ်ခိၣ်သၣ်လီၤနီၤ, ညၣ်လံၣ်တဘိလံ, ဒီပုၢ်ဒီဝဲၢ် ညၣ်လံၣ်တဘိလံ, ဒီပုၢ်ဝဲၢ် ကဖံးသးခိးဘၣ်တၢ်လံ, မ့ၢ်ဒီးကဘၣ်, မ့ၢ်ဝဲ, လဲၤမး, မ့ၢ်ကျ့မ့ၢ်ကျီဘၣ် ပန့ၢ်ပၢ်လၢမုၢ်ဂီၤဖိဆံးတဘိ, မ့ၢ်ဒီး, ကဒီးတဘၣ်, ကဒီးပြၢဘၣ်မုၢ်ကိးဘ့ၣ်ဖးဒိၣ်ဒီး ကဒီးသူသူလၢ, ပၠးဝဲကယီယီမး, အီၣ်တၢ်ဘ့ၣ်ကါ ဒီပုၢ်ဒီဝဲၢ်န့ၣ်အီၤဒီးကဒီးဖးဒိၣ်တဘ့ၣ်နီၤ, ညၣ်လံၣ်ဖးဒိၣ်တဘိ, တၢ်လီၢ်အဖိ ဝဲဘၣ်တကိးဘၢဘၢနီၤ တဘ့ၣ်နီၤ, ဖိပြံသ့ၣ်အီၣ်သ့မး, ခးဝဲဘၣ်တကိးဘၢဘၢ, မ့ၢ်, ဘၣ်သ့ၣ်သ့ၣ်ပကန့ၢ်အီၤတအီၣ်နီၤ, န့ၣ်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 , မၤဘၢဘၢနီၤ, သးဘၣ်တဲမၤဘၢဘၢအီၣ်ဘၣ်လီၤနီၤ, မ့ၢ်, အီၣ်ဘၣ်လီၤ, ကညီကညီ, မ့ၢ်, ထီၣ်ဝဲတကိးဒီးလၢညါနီၤ ဒီပုၢ်ဒီဝဲၢ်, မ့ၢ်, မ့ၢ်, ကဒီးဟးကံၣ်တဖျါနီၤ, မ့မ့ၢ်လဲၤလူၤထံဖိကျိသၢဘိန့ၣ် ကဒီးဟးကံၣ်ဖျါ လၢပလဲၤထံဖးဒဲးသၢဘိန့ၣ် ဝဲဒၣ်မုၢ်ကဲးနီၤ, မ့ၢ်, လၢဘၣ်မုၢ်ကဒီး, လၢကဒီးဘၣ်ဒုးဘ့ၣ်ညါ, တဘ့ၣ်လွံၢ်ဘ့ၣ်, အတသွါအါဘၣ်, မ့ၢ်, ခံဘ့ၣ်သၢဘ့ၣ် သၢဘ့ၣ်ဟီ, ဘၣ်ဆၣ်ကျါပြံယဲနီၤ, ပြံဒိၣ်ကဲးဒီးဝဲနီၤ, ဘၣ်သၢဘ့ၣ်လီၤမးနီၤ, ဘၣ်ကဒီးသၢဘ့ၣ်ဒီးဝဲ, ဝဲပှၤဘၢဘၢနီၤ, တၢ်လၢဘီၣ်စူၤထံတမ့ၢ် ကပာ်ကဝဲလံ ဒီပုၢ်ဝဲၢ်, ဘၣ်မး, ဘၣ်ယၤလၢကီၢ်ကီၢ်, ကဒီး, ဝါ, အိၣ်ထံဆါဒီးကဘၣ်နီၤ, ယမုၢ်ဂၤဧၢ, ကဝဲဘၣ်တကိးကဒီးနီၤ, မုၢ်ဂၤ, ပထီၣ်ဝဲဘၣ်တကိး, တွဲဘိအိၣ်လီၤ, ကဲဘၣ်တကိးတွဲဘိ, မ့ၢ်, မ့ၢ်, မ့ၢ်အကဘၣ်, ဝါ, ဒီပုၢ်ဒီဝဲၢ်တကွၢ်နီၤ, ကဒီး, စးလံနီၤ, မ့ၢ်, ကမ့ၢ်ကန့ၢ်တဝ့ၤနီၤ, မ့ၢ်, တဟဲဘၣ်နီတဘျီဘၣ်နီၤ ကဘၣ်နီၤ, တတၢတဝီလီၤ ဒီပုၢ်ဒီဝဲၢ်, တွဲဘိလီၤ, ဘၣ်တကိး ဒီပုၢ်ဒီဝဲၢ်, ဘၣ်ကဘၣ်, ဘၣ်, ဝါ, ဘၣ်နီၤ ဒီပုၢ်ဝဲၢ်, မ့ၢ်မ့ၢ်မ့ၢ်, လီၤတ့ၢ်ကျးလီၤယၤ, တ့ၢ်ကျး, တွဲဘိလီၤ ဒီပုၢ်ဝဲၢ်, တွဲဘိဒီပုၢ်ဝဲၢ်, ပအီၣ်ဃာ်ဘၣ်တကိးလၢထံနၢ်ကွၢ်ခံမုၢ်မးနီၤ ခံဘၣ်နီၤ, ယဆိကမိၣ်ဒ်သ့ဝံၤကျါလၢလီၤတ့ၢ်, မ့ၢ်ဧါဘၣ်, ဘၣ်လံတဘ့ၣ်, သ့ဝံၤကျါဒ်ဘၣ်လီၤတ့ၢ်, ဖျါတၢ်တၢ်ယၤဒီး, ဘၣ်မၤလၢတၢ်ဟီနီၤ, အဝဲလီၤတ့ၢ်ဂ့ၤလၢ, ဖျါတၢ်ယၤ, ဘၣ်ထူတံၢ်န့ၢ်နၤယဲ, ဘၣ်ထူတံၢ်လီၤန့ၢ်နၤယဲ, တံၢ်လီၤန့ၢ်ယၤ, လၢသ့ဂံၢ်တၢ်နီၤ ဒီပုၢ်ဝဲၢ်, ကွၢ်ဘၣ်ဝဲ, မၤဘ့ၣ်ဘ့ၣ်, ကဒီဘ့ၣ်တဆံးခီဒီး Wow, ထံဆးဒီး ထံဆးဒီး ပှၤနၢ်တဘ့ၣ် တၢ်ခံးတစဲးနီၤ တၢ်မ့ၢ်တၢ်မုၢ်ထူၣ်ဃ့လီၤခါအံၤလီၤနီၤ ကဲထံကျိပူၤတၢ်ခံး သ့ၣ်ဒိၣ်ဝၣ်ဒိၣ်အါမး သ့ၣ်ဒိၣ်ဝၣ်ဒိၣ်အါ တဘိဝဲနီၤ တဝီညါကွၢ်ဂ့ၤမး ထီၣ်ဝဲဘၢဘၢလီၤ ပှၤလၢသွဲဘိအံၤဒီးဘိဝဲ ဖးန့ၣ် နီၢ်ကဘၣ်နီၤ ဘၣ်ကဘၣ် ဘၣ်ဒံးအီၤ Wow, ထံဆးဒီးနီၤ တၢ်ဖျါလီၤလံ ဒီပုၢ်ဒီဝဲၢ် ဘၣ်ကဘၣ် တဘၣ်ကဘၣ် လၢဆါအီၤကဘၣ် တၢ်ကဖျါလၢပှံၤလီၤ ဒီပုၢ်ဝဲၢ် သ့ၣ်ဂံၢ်ကျါလီၤတဲ ခီကလူး သွါဘၣ် မုာ်မး ဒီပုၢ်ဒီဝဲၢ် ဃုအီၣ်ဘၣ်ဃးအီၣ်ဘၣ်တကိးနီၤ ဟဲယံၤသ့ၣ်တန့ၢ်စိဘၣ်ဘၣ်နီၤ ကဘၣ်နီၤ မုာ်မး ဒီပုၢ်ဒီဝဲၢ် ယမုၢ်ဂၤဧၢ ဃုအီၣ်ဘၣ်တကိးနီၤ ဃုအီၣ်ဘၣ်တကိးဒီးတခီ မ့ၢ် မုာ်မး ဘၣ်ညါကံကံလၢ အဝဲဆံးအီၤကဘၣ် မ့ၢ် လူသ့ၣ်ဂံၢ်ကျါဘၣ်မုာ်စဲးနီၤ ကဘၣ်နီၤ ဒီးလီၤယၤ ဘၣ် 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 မ့ၢ်တဘၣ်ဘၣ် တဘၣ်နီၤ မ့ၢ်လၢဖျးမ့ၢ်တ့ၢ်လီၤ တၢ်ကဖျါလီၤလီၤ ဒီပုၢ်ဒီဝဲၢ် မ့ၢ်ဧါ နီၢ်ကစၢ်လၢကဘၣ် လဲၤလဲၤဘၣ်လၢညါလံဘိ လဲၤကွၢ်လံ နီၢ်ကဘၣ် ဝါ ဒီပုၢ်ဒီဝဲၢ်နကွၢ်နီၤ ညါလံဘိဒိၣ်တၢ်ဂ့ၤပၠး နခုပၢ်ဧၢ ဘၣ်ဆိၣ်ဆိၣ်ဝါဂ့ၤမးနီၤ နတံၢ်ကျါ ဒီပုၢ်ဒီဝဲၢ် န့ၢ်အီၣ်ညါလံဖးဒိၣ်ဘိ ဖျါလီၤတၢ်ဆိဖျါလီၤ မ့ၢ်ဆိဘၣ်ချံးအခံဘၣ်ဘၣ်ဒီး မ့ၢ် မ့ၢ် ညါလံခံဘိလံ ခံဘိလံ ညါလံဖးဒိၣ် ထံဆးဝဲ လီၤတံၢ်ကျါဖးဒိၣ် ညါလံခံဘိလံ ကဒီၣ်မး ယကဒီၣ်န့ၣ် ကဒီၣ်န့ၣ် ဝါ ဒီပုၢ်ဒီဝဲၢ်ကဒီၣ်နီၤ လီၤတံၢ်ကျါခုဘၣ်နီၤ ကွံမ့ၢ်အိၣ်ကန့ၣ် နီၢ်ကွံ 10 ကဲလဲၣ်နီၤ မ့ၢ်အိၣ်ကွံ 10 ကဲလဲၣ် ဘၣ် ဝါဒဲးလၢထး ဘၣ်ဒီးအီၣ် မ့ၢ် ဒီပုၢ်ဒီဝဲၢ်ဧၢ ဃုအီၣ်ဃးအီၣ်ဘၣ်တကိး ကဒီၣ် ညါလံမုာ်မးနီၤ ခုဘၣ်နီၤ မုာ်မး ဘၣ်ခး ကဒီၣ်ဖိတနီၤ ဘၣ်ခးတသွါနီၤ ဘၣ်ခးလၢသွါဘၣ်ယၤတဘၣ်ဘၣ် မ့ၢ်ဒိးန့ၢ်လၢၤဘၣ်ဟီ ဒိးန့ၢ်ဘၣ်ဟီ သ့ၣ်ညါလၢၤဘၣ် သးခုဧါခုဘၣ် သးခုဝဲဧါ န့ၣ်ဒီးညါလံဖးဒိၣ်ဘိလံ ဒီပုၢ်ဒီဝဲၢ်ဧၢ တံၢ်ကျါလီၤ လၢလံခုဘၣ် ညါလံဒီးနဖျါတဘိအစံလဲၣ် အဘၣ်တကိးလၢညါဒီး ဒီပုၢ်ဒီဝဲၢ် မုာ်မး မုာ်လီၤတံၢ်ကျါ မုာ်လီၤန့ၣ်ဒုး ညါလံ ပဘၣ်ဃိအီၤဘျီ ဘ့ၣ်အီၤဒီးကဖံသးခုဘၣ် နီၢ် ဝံမး န့ၣ်အီၤ ဂီၤဒိၣ်ခံဘိအံၤ နဃိစုထံအီၣ်ဘၣ်န့ၣ်ဝံမး က့ၤဆှၢထီၣ်ဖးဒိၣ်ညါ ယထံကဒီၣ်စံ ပာ်လူၤဖျးဒီးကဒီၣ်ဒီးလံ ဒီပုၢ်ဒီဝဲၢ် ယဘၣ်တကိးကဒီၣ်နီၤ မုာ်မး ယလူၤအံၤကွံာ်ယထံအစံၣ်က့ၤ ဘၣ်ကဘၣ် ကဒီးလဲၤလဲၤ ဒီပုၢ်ဝဲၢ် ဝါ တမ့ၢ်တလၢတမ့ၢ်လီၤ ကဒီးဒီပုၢ်ဝဲၢ် ဘၣ်တကိးညါ အံၤ ဒိအိၣ်ယၤသ့ၣ်ညါဘၣ်, ထံဆါဒီးကဘၣ်နီၤ, န့ၣ်ပှဲၤဘ့ၣ်လဲၣ်နီၤ, တဘျုးဘ့ၣ်ကဲဘၣ်ဒီး, ဒီကဒီး, သ့ၣ်သွါနီၤ ကဒီး, သွါသ့ၣ်အီၣ်သ့ၣ်, သွါ, မ့ၢ်, ပှၤဘ့ၣ်အထံ, တၢ်တကွံ, တဘီညါန့ၣ်အါမးဒီးကဘၣ်နီၤ, ထံၣ်အဟးလ့လၢအါယဲၢ်န့ၣ်, အံၤမး, ကဘၣ်အံၤ, ဒီပုၢ်ဒီဝဲၢ်ဧၢ, ကဒီးနီၤ, သွါအါဘၣ်ဆိဒီပုၢ်ဝဲၢ် အီၣ်ဘၣ်တကိး တနံၤညါပဖီလီၤဂာ် ပမုၢ်အဖီအုၣ်ပှၤဝံၤလီၤကဘၣ်, ကဒီးဒီးသွ့ဘိနီၤကဘၣ်နီၤ, ဝံၤဝံၤဝံၤ, ကဒီးဒီးသွ့ဘိဝံၤ, ဖးဒိၣ်ဒံးလံဒံးကဘၣ်ဧၢ, အံၤ, ထံဆါ, မုၢ်အမၤအုၣ်ပှၤအီၣ်ဝံၤဒီး, အဝံၤမး, မၤမၤကန့ၣ်, အံၤနကွၢ်ယဲၢ် ပှၤတကျါအံၤ တဒိၣ်ဒံးအဲၣ်နီၤ, ဘၣ်ခါ, ဒီး, န့ၣ်တကၠိညါနီၤကဘၣ်နီၤ, အံၤ, အိၣ်ဒံးအခါကဘၣ်, အအိၣ်အပျံၤ, တသွါဘၣ်ကဒီးကျါ, အဂီၢ်ဒိၣ်လၢာ်လံနီၤ, ဂီၢ်ဒိၣ်မ့ၢ်လၢာ်လူလီၤက့ၤ, တၢ်ကဒိၣ်ဝဲဒၣ်ဝဲ မ့ၢ်မး ဒီပုၢ်ဒီဝဲၢ် ပကကွၢ်ဒၣ်ဝံၤလီၤ ပဟးက့ၤကံအီၣ်ဘၣ်တကိးဒီးသွ့ဘိနီၤကဘၣ်နီၤ, ဟဲဒီးတၢ်တကျိၤဒုးဘၣ်ဆိၣ်ဂ့ၤဆိၣ်ဝါက့ၤမးကဘၣ်နီၤ, န့ၢ်အီၤဒီးကဒီး န့ၢ်အီၤဒီးတၢ်ဒိးတၢ်လၢ်စိလီၤ, ဘၣ်ဒံးကဘၣ်, ဘၣ်တကိးဒီးလၢညါနီၤ ဒီပုၢ်ဒီဝဲၢ်, မ့ၢ်မး, ကၠီၤဒါကဖျးဒီးလီၤ ဒီပုၢ်ဒီဝဲၢ်အံၤ, ဖျး, အီၣ်ဝဲကဒီးလၢကွံနီၤ, အပျံၤအကဘၣ်, အဝဲသွါဘၣ်နီၤ, သွါဘၣ်ဒီပုၢ်ဝဲၢ်လံ, တဂၤဘၣ်, ဝါ, ထံဆါဒီးကဘၣ်လီၤတံၢ်ကျါဒီး, စၢ်ဘၣ်နီၤ, မ့ၢ်, အသၣ်သွါ ဒီးနီၤ ဒီပုၢ်ဝဲၢ်အံၤ, သွါဘၣ်ဆိ, မ့ၢ်တသွါဘၣ်သ့ၣ်ဒုးအီၣ်သ့, ပကထၢလီၤ, မ့ၢ်အီၣ်သ့, နသုမိၢ်တပူညါနီၤ, ပူ, မ့ၢ်ဝဲဝဲဒီးသွ့ဘိန့ၣ် လီၤတံၢ်ကျါကဘၣ်, လီၤတံၢ်ကျါ, ဝံၤဝံၤဆၢဆၢလီၤဝဲ, ဘၣ်ခါလၢတပျံၤဘၣ်တသွါဘၣ်, မ့ၢ် ဝဲ, န့ၣ်ပူဒီပုၢ်, သူအီၣ်ဃးအီၣ်တၢ်မုာ်မးကဘၣ်နီၤ, မုာ်မး, တနံၤညါ ဒီပုၢ်ဒီဝဲၢ်, တၢ်နီၢ်ဒိၣ်တၢ်ဒိၣ်, န့ၣ်ဒီးလံတကၠိဒီးကဘၣ်, အံၤမ့ၢ်တိကွံယဲဒုးထံဆါလီၤနီၤ, ဒီပုၢ်ဒီဝဲၢ်, သၢကွံလံနီၤ, ကဒီးနီၤ, သၢကွံလံ, ဟဲဝံၤအီၣ်ဒီးကိၣ်တဘိယဲ, ကဒီးယဲ ကဖံသၣ်ယဲ, ကထံကျါအံၤ, အါထီၣ်လံ, အါထီၣ်လံ, မ့ၢ်, အီၣ်ကိၣ်လီၤနီၤ, အီၣ်ယၤ, ထီၣ်ဘၣ်တကိးဒီးလၢညါဒီးနီၤ, ဒီပုၢ်ဒီဝဲၢ်, မ့ၢ်, အိၣ်ကဘၣ်, ကဒီးအိၣ်ဘ့ၣ်ဘ့ၣ်လီၤ, ကဒါဖျးလံ ဒီပုၢ်ဒီဝဲၢ် သူအီၣ်ဃးဘၣ်တကိး, လူၤကဒီးကွၢ်စံမုာ်မး, မ့ၢ်, ဘၣ်ခါဖိပြံ, တၢ်ဃးလဲၤလဲၤဒီးကုဘၣ်, တၢ်ဘၣ်တဲနၤအိၣ်တၢ်တခါ, ဘၣ်ခါ, တၢ်ဆံၣ်ကဒီးနၤဒိၣ်လီၤ, ကဒီးဖးဒိၣ်, ကဒီးဒိၣ်ဒိၣ်နီၤ, ကဒီးဘ့ၣ်ဒီပုၢ် ဝဲၢ်, ဘ့ၣ်ဒၣ်နီၤ, ပျဲရီၤရီၤမး, ဘ့ၣ်ဘ့ၣ်ဒၣ်, ခူသူၣ်ဘ့ၣ်ဘ့ၣ်ဒၣ်, အံၤ, ခံဘ့ၣ်ဒီပုၢ်ဝဲၢ်, ခံဘ့ၣ်နီၤ, မ့ၢ်, ခံဘ့ၣ်, သၢဘ့ၣ်, သၢဘ့ၣ်, ထီၣ်ဝဲကွၢ်ဒီးတစ့ဖိနီၤ ဒီပုၢ်ဝဲၢ်, စ့ဖိဒီးပကဟဲက့ၤလီၤဒဲးအီၤဒီးသွ့ဘိ, မ့ၢ်, ပကက့ၤတ့အီၣ်ဃုာ်တကဒီးယၤတနံၤညါ နီၢ်ခိမိၣ်တဲဒၣ်, သွ့ဘိန့ၣ်မၤအီၣ်ဃုာ်တကဒီး န့ၣ်ဒီးဘ့ၣ်ဒီးလံ, ဒီပုၢ်ဒီဝဲၢ်, ဘ့ၣ်ဘ့ၣ်ဂ့ၤစ့မုာ်ကဘၣ်, ဂ့ၤဂ့ၤ, န့ၣ်ဒီး, အအါဒိၣ်ဒိၣ်, မ့ၢ်, အကဲ, ပမုၢ်အမၤအုၣ်ပှၤဒီးသွ့ဘိအဝံၤမးမး, အဝံၤမး, က့ၤက့ၤမၤပျးဝဲဒီးသွ့ဘိနီၤ တနံၤညါ, မ့ၢ်, မ့ၢ်လၢညါလံ, ခံဘိန့ၣ် ပကဘ့ၣ်အီၤဒီး, ဖံသၣ်, မ့ၢ်, ဘ့ၣ်အီၤ, ထီၣ်ဘၣ်ကိးလီၤတၢ်တကွၢ်တၢ်လီၢ်ဂ့ၤမး ဒီပုၢ်ဝဲၢ်, မ့ၢ်, ဘၣ်တကိးလီၤနီၤ ဒီပုၢ်ဒီဝဲၢ်, ဘၣ်တကိး, မ့ၢ်တတတဝီလီၤ လဲၤဘၣ်တကိးနီၤ ဒီပုၢ်ဝဲၢ်မုၢ်မး, စပာ်လဲၤလံနီၤ, စပာ်ဖျးဒီးလံ ဘၣ်ကဘၣ်, ဘၣ်ဘၣ်, အ ကဒီးအိၣ်လၢလၢကဆိးနီၤ ဒီပုၢ်ဝဲၢ်, လဲၤထီၣ်ဘၣ်တကိးဒီးလၢညါနီၤ ဒီပုၢ်ဝဲၢ်, ကဘၣ်ကၢလၢလံ ဒီပုၢ်ဝဲၢ်, မ့ၢ်, ဘၣ်မုာ်, ဒီဖိနီၤ, သွါဘၣ်လၢ, အဂီၢ်ပြံစဲးနီၤ, ဂီၢ်ပြံအီၣ်သ့တမနၤ, အီၣ်သ့ဝဲ, လၢဘ့ၣ်ဒိၣ်စဲး, မ့ၢ်, ကဒီးခံဘ့ၣ်ဒီပုၢ်ဝဲၢ်, ခံဘ့ၣ်, ကဲ ဒီပုၢ်ဝဲၢ် ပကယၤဝါကွ့ၤကွ့ၤန့ၣ်လီၤ. မ့ၢ်. ဝဲသ့ၣ်ပူၤပူၤမ့ၢ်အိၣ်ဘၣ်ဒီးဖျးကဒီးဒီးကန့ၢ်ပှဲၤမ့ၢ်, ပထံကဒီးဖျါမ့ၢ်. ဖျါအါယၤစဲးနီၤခုဘၣ်နီၤ. အိၣ်ဒီးသ့ၣ်ပူၤပူၤကွၢ်ကး ဒီပုၢ်ဝဲၢ်. တၢ်က့ၤယၤနီၤ. တၢ်ဖျးလံ. ဖျးတက့ၢ်. မ့ၢ်ဝဲဘ့ၣ်ဘ့ၣ်, ယၤမးတဘၣ်ဘၣ်, ပှၤမၤဖျးလီၤဘ့ၣ်ဘ့ၣ်. လၢတၢ်ခံးဟီခုဘၣ်. တၢ်ခံးလီၤလီၤမၤဘၣ်ဘၣ် ကွၢ်ယၤတဘၣ်. ဘၣ်တဘ့ၣ်မး, မ့ၢ်. ဘၣ်တဘ့ၣ်န့ၣ် ဃးက့န့ၣ်. ဒီပုၢ်ဝဲၢ် ဘၣ်ခးဖိလဲၣ်လဲၣ်. ဖိပြံလၢခုဘၣ်. မ့ၢ်. ဘၣ်ခးဒီးဖိကဒီး ဖိကဒီးတၢ်ခံးတၢ်ဒုး, ကဒီးတၢ်ခံးလၢ ပြံဖျါလီၤက့ၤဒီး, ဖျါလီၤက့ၤယၤ. ညါတဘိ ညါတဘိ, ညါလံနီၤ. ညါလံဖျိ. ပလဲၤထီၣ်ဘၣ်တစဲးဖိက့ၤလီၤ ဒီပုၢ်ဝဲၢ်နီၤ, ပလဲၤထီၣ်ဘၣ်တကိးက့ၤတစဲးဖိလီၤ ပထံလီၤဒဲးအီၤ သၢဘိဟီ ပက့ၤတ့အီၣ်ဘၣ်တကိးဟီနီၤ. မုၢ်ဟါဆိဝဲဒၣ်တီၢ်ညါ. မုၢ်ဟါဆိဒီး ဒီပုၢ်ဝဲၢ်. ဟဲဒၣ်ယံာ်မး. တဟဲဒၣ်တဂီၤယဲဘၣ်. မ့ၢ်, ဟဲဒၣ်ဂီၤအါယဲဘၣ်. ဘၣ်ဟဲဒိးလၢမီၢ်ပိာ်မးခီညါ, ဟဲဒိးလၢမီၢ်ပိာ်ဟီဒီး ပဟဲကျဲဟီဒီး ကျဲတမုာ်ယဲဘၣ်မး. ကဲ ဒီပုၢ်ဝဲၢ်နီၤ, ထီၣ်တုၤလၢတၢ်ဟဲလီၤနီၤ. မ့ၢ်. အကဲပကဖျးကွံာ်ကွံာ်, မ့ၢ်. ဘၣ်ဆၢဘၣ်ပကန့ၢ်ညါလံဘိးဘိး, မ့ၢ်. န့ၣ်တၢ်မ့ၢ်မ့ၢ်ဧါနီၤ ဆီၣ်ကွၢ်ဘၣ်ကိးဘိ, ဒီးဘ့ၣ်ဘၣ်လီၤကဘိ. မ့ၢ်. ဒၣ်လဲာ်ဖျးဒီးကွံာ်ဒီးလံ ဒီပုၢ်ဝဲၢ်. အိၣ်ဒီးတၢ်စုမဲာ်. ပဒိၣ်ဖိပြံ, ပကဲမ့ၢ်ဘၣ်အံၤ, ဖျါအါယၤဘၣ် ကဲအိၣ်ဆိးတုၤမုၢ်, အဖးတဲဒံး, ဝါနၤန့ၣ်, ကီဖျါမ့ၢ်လၢဖျါဖိဝဲဒီးဝဲနီၤ, ပဖျါကဒီးဝဲလၢနီၢ်နီၢ်တၢ်, နီၢ်စဲဘ့ၣ်. တကိး, မုာ်မး ဒီပုၢ်ဝဲၢ် ဃုအီၣ်ဃုအီၣ်ဘၣ်တကိး, မ့ၢ်ဃုအီၣ်တမ့ၢ်ဘၣ်သ့ၣ်ဟးမုာ်မး, ဘၣ်တကိးဒီးနီၤ, မ့ၢ်ဘၣ်တဲကဖျးဒံးတထံၣ်ဒံးနီၤ ဒီပုၢ်ဝဲၢ်, ကၠီဒါကဖျးကွံာ်ဒီးလီၤ ဒီပုၢ်ဝဲၢ်, ဘၣ်ခုဘၣ်. ဘၣ်လံ, ဘၣ်လံဒီပုၢ်ဝဲၢ်, ဘၣ်ပှဲၤကဲ, တၢ်ကတၢၢ်တဝီ, ဝါ, ကျၢၤဆံၣ်ဝဲ, ဘၣ်ပှဲၤဘ့ၣ်လဲၣ်, တဘ့ၣ်လွံၢ် ဘ့ၣ်, ခုဘၣ်နီၤ, ဃးဃ့လဲၣ်နီၤ, ဃးဃ့, တၢ်ကတၢၢ်တဝီဒီး ပကကဲလီၤဒီးဘၣ်တကိးသွဲဘိဟီဒီပုၢ်ဝဲၢ်နီၤ, ဝဲတၢ်တဘၣ်လၢၤဘၣ်, ဘၣ်တၢ် တၢ်မၤလၢမုၢ်နၤ, မ့ၢ်ဧါဘၣ်. ကဲ ဒီပုၢ်ဝဲၢ်, ပက့ၤလီၤဒီးဘၣ်တကိးသွဲဘိ ပက့ၤလီၤတိလီၤသးလၢပဒဲးအသွဲဘိနီၤ, မ့ၢ်, ပက့ၤတ့ဘၣ်တကိးနီၤ, ပှၤကဒီးယၤ, ပှၤကဒီး, န့ၣ်ကဒီးဒီးတစဲးဖိယဲၢ်ဒီပုၢ်ဝဲၢ်, န့ၣ်, တၢ်ညါကဲနီၤ, ဒီပုၢ်ဝဲၢ်နီၤ, ဒီး, ကဒီးနၢၤနၢၤနီၤ ခုဘၣ်နီၤ, ဖးဝဲယၤ, န့ၣ်, ကဒီးဒီးညါလံဖျိ, ညါလံဖးဒိၣ်ခံဘိ ညါလံဖျိတဘိဒီပုၢ်ဝဲၢ်, ညါလံဖျိဘိဘၣ်ညိလီၤကဒါလံ, တမၤသံ, နကဒီးပူယဲၢ်, နၢၤလီၤနီၤ, ယဘၣ်တကိးလၢသွဲဘိ, ပက့ၤလီၤဒီး ပက့ၤတိလီၤသးလၢပဒဲးအသွဲဘိခဲကိးဟီနီၤ, ဘျီပဒဲးအသွဲဘိဝံၤဘျီဒီး ပကက့ၤတ့ဘၣ်တကိးဟီနီၤ, ကဲဒီပုၢ်ဝဲၢ် ပကဒဲးအသွဲဘိဟီနီၤ, ပဒဲးအသွဲဘိလီၤဒီး ပက့ၤလီၤတ့ဘၣ်တကိးတၢ်ဟီနီၤ, မ့ၢ်, ဝဲက့ၤလီၤဖးယံာ်ဖဲထီၣ်ဒၣ် သွဲဘိဂ့ၤမးဒီပုၢ်ဝဲၢ်နီၤ ခိခိၣ်ဖးဒိၣ်, ခိခိၣ်ဒိၣ်မးလီၤ, မ့ၢ်, အတီၤဒီးအယံာ်ထီၣ်ဒၣ်တုၤ, ဟဲထီၣ်တုၤမး ဟဲထီၣ်တုၤတဘျီဘၣ်န့ၣ်, မ့ၢ်, ပဟဲတုၤတဘျီဘၣ်ကွၢ်, နၢ်ဟူမးနီၤ, တဘိဘိဒီးဘီကပၢၤလၢကၢဒီပုၢ်ဝဲၢ်, ကလၢဖးဝံဝံ, မ့ၢ်, မ့ၢ်, ဒီပုၢ်ဝဲၢ်, ဘၣ်တကိးကဒီးလၢသွဲဘိလီၤတနံၤညါ, မ့ၢ်, ကမၢတကဝံလီၤတ့လီၤမ့ၢ်ယၤ, တ့ကျး, တ့ကျးတနံၤညါ ပကဝံၤအီၣ်ဖဲတကဲဖဲလီၤ, မ့ၢ်, မ့ၢ်ယၤ, မ့ၢ်, ညါပူၤခံဘိလီၤဒီး ပကထံၣ်အီၤနီၤ, မ့ၢ်, ဝံၤဝံၤလီၤ, သွဲဘိခိၣ်ဒိၣ်ဒိၣ်, ဘၣ်လၢမုၢ်ဂၤဟီ, ဘၣ်လၢမုၢ်ဂၤဒီး မုၢ်ဂၤတဲဝဲပှ့ၤ မုၢ်ဂၤန့ၣ် တဲတၢ်ဝံၤမး, မ့ၢ်ဒီး, ဒိၣ်ဒၣ်ဂ့ၤဘၣ်တဲတၢ်ဝံၤမုၢ်ဂၤန့ၣ်, မ့ၢ်, ဒိၣ်တၢ်ဂ့ၤ, ဝံၤ, ပဒိၣ်ဘၣ်နီၣ်ဘၣ်ဝံၤ ဒီပုၢ်ဝဲၢ် ကဒဲးဆိဒ်နီၤ, မ့ၢ် ကမၤတအီၣ်လီၤ ပက့ၤတိလီၤသးလၢတၢ်ဖီလာ်အဂ့ၤကီးနီၤ, မ့ၢ် ဒီပုၢ်ဝဲၢ်နီၤ တနံၤညါဒ်ပလဲၤဝဲတၢ်တန့ၢ်အါဘၣ် ဒီပုၢ်ဝဲၢ်နီၤ, မ့ၢ် အဝဲဒုး ပကွၢ်လၢပန့ၢ်တၢ် မုၢ်ဘၣ်နီၤ ကဘၣ်နီၤ မုၢ်ဘၣ် ခါဒုးကဖံးသၣ်လိၣ်ဒီးပကမၤတညါလံနီၤ ကမနီၤ, ကဘ့ၣ်အီၣ်ထံနီၤ, မ့ၢ် ဘျီဒီး ပန့ၢ်အီၣ်ညၣ်နီၤ ဒီပုၢ်ဝဲၢ် ကဒီၣ်ဒီးညၣ်နီၤ, န့ၣ် တအါဘၣ် ဒီပုၢ်ဝဲၢ်နီၤ, ဟ့ၣ်ဘၣ် ဖဲညါလိၣ်ဘိတသ့ ညါလံ ညါတၢ်တနံၤညါနီၤ တမ့ၢ်လီၤနီၤ ကမနီၤ, မ့ၢ် တအါဒိၣ်ဒိၣ်ဘၣ် ဒီပုၢ်ဝဲၢ်, မ့ၢ် န့ၣ်တဝ့ၢ်ဖှဲး, မ့ၢ် ပကမၤအီၤဒီးသွဲဘိနီၤ ဒီပုၢ်ဝဲၢ်, ကဒီနၢနၢယဲလီၤ ကဒီနၢနၢယဲလီၤ ဒီပုၢ်ဝဲၢ်, တအါဘၣ်နာ်က့နီၤ, ဖးညါကဲနီၤ, မ့ၢ် သွဲဘိနီၤ ဒီပုၢ်ဝဲၢ်, သွဲဘိ, နဒ့ၣ်ထီၣ်ကလီၤဖဲန့ၣ်, နဒ့ၣ်ကံမ့ၢ် ဒီပုၢ်ဝဲၢ်သွဲဘိ, သွဲဘိတဘၣ်သ့ၣ်ဃၢဒံးနီၤ, ဒီးပကဝ့ၤအီၤနီၤ, ဘီၣ်ကပူၤလၢကၢလီၤ ဒီပုၢ်ဝဲၢ်, ဘီၣ်ကပူၤလၢကၢ, ဘျီနီၤ ကမၤကဲဒံးအီၤဒီး ကကူၣ်ထံဒီးတကဲနမ့ၢ်နီၤ, န့ၣ်အါဘၣ်နီၤ, အါဘၣ်, ဘျီဒီးကဲပကသ့ကဝၢ်ဆှံ ပကဒီၣ်ညၣ်ဖိ, ဒီးပသွဲဘိလီၤ ပတ့ထီၣ်ဘၣ်တကိးဒီပုၢ်ဝဲၢ်နီၤ, မုၢ်ကဘၣ်လီၤ, ပကတ့ထီၣ်တၢ်တၢ်ဘျီ ပကအီၣ်ဘၣ်တကိးဟီနီၤ, ကဲဒီပုၢ်ဝဲၢ်နီၤ ခါခါဒီးပသ့ကဝၢ်ဆှံ ပသွဲဘိဝံၤလံနီၤ, ပသွဲဘိဒီးပမၤလီၤတကုာ်တကုာ်နီၤ ဒီပုၢ်ဝဲၢ် ဘဲချ့ကဲနီၤ မုၢ်ဘၣ်ထီၣ်လံ, ဒီးကဒီၣ်, ပကဒီၣ်ဒီးပကဝဲၤထီၣ်ဆိနီၤ ကမနီၤ, ကဒီၣ်ဒီးပကဝဲၤထီၣ်ဆိ မုၢ်ဂံၢ်သၣ်ဒီးပတုၤလီၤပာ်လံ ဒီပုၢ်ဝဲၢ်, မ့ၢ်မုၢ်ဂံၢ်သံတိၤလီၤဆိ ပကမၤလီၤလၢသွဲဘိဒီးကဒီၣ်ကျါနီၤ, မ့ၢ်လၢအကဲမုၢ်ဂံၢ်သၣ်လီၤဟီဒီးပကကျဲအီၣ်ကန့ၣ်ယၤ ကမနီၤ, ကျဲအီၣ်ထံယဲန့ၣ် လဲၣ်, ဒီးပဟဲက့ၤဒဲးအီၤဒီးသီခါဒီးနီၤ ဒီပုၢ်ဝဲၢ်, ဒီးသီခါဒီး ဒီးကဖံးသၣ်ဒီးမၤနးသးဖျဲၣ်ခံဖျဲၣ်ဒီး က့ၤကူၣ်ထံဒီးဒ့ခံဒ့နီၤ, ဝံၤယဲနီၤ ကမနီၤ, ဝံၤလဲၣ်နီၤ, ကဲ ဒီပုၢ်ဝဲၢ် ပတဲပပဝဲၤထီၣ်ဘၣ်တကိးကဒီၣ်ဟီ, ပဝဲၤထီၣ်ကဒီၣ်ကဒီၣ်မ့ၢ်မံဘျီဒီး ပကဆီလီၤကဒီၣ်ဒီး, ပဆီလီၤကဒီၣ်ဝံၤမးဘျီဒီး ပကမၤထီၣ်သွဲဘိ သွဲဘိမ့ၢ်ဘဲဘျီ ကဆူဘျဲးဘျီဒီး ပကဖၢလီၤဃုာ်ဒီးကဒီၣ်မး, ယန့ၣ်ကဲ ကမနီၤ. ပမၤသိလၢနၢၤမး, သိလၢနၢၤဘျီဒီး အကဲသွဲဘိကျါ ပတဘၣ်လိၣ်ကဘိလီၤတသိဘၣ်ဒံးဧါ, ပမၤကန့ၣ်ဟီ, ကဲယၤ, လဲၤတဲ, ကဲနီၤ, ပမၤသုဒီးကဒီၣ်ဒီးသွဲဘိ တကပၤမး, ပကခၢၣ်သွံအီၤဒီးသီခါဒီးတကပၤ, ယန့ၣ်လီၤမးနီၤ, ကဲနီၤ ကမူဝံၤနီၤ, တၢ်ဒိးတၢ်လၣ်ဒုးအိၣ်ဒီးအါဘၣ်တနံၤဒီး, တၢ်ဒိးတၢ်လၣ်အိၣ်အါဘၣ်ယၤ, မုၢ်ဘၣ်ဒိၣ်မး, မုၢ်ဘၣ်ဒိၣ်လံ, ဃုအီၣ်တၢ်ယဲၢ် ဃုအီၣ်တၢ်တဘၣ်ယဲၢ်ဘၣ်, ဃုအီၣ်တၢ်တဘၣ်နီၤ, ပှၤထံဖိကျိဖိန့ၣ် လဲၤဃုအီၣ်တၢ်တဘၣ်ဘၣ် ဒီပုၢ်ဝဲၢ် လၢဒိၣ်အါနီၤ, လၢဒိၣ်အါ, လၢဒိၣ်အါဘျီဃုတဘၣ် တနံၤညါန့ၣ်တချံးတဘ့ၣ်ခီဒီး, တဟံးအီၣ်ဘၣ်မးချံးတဘ့ၣ်, မ့ၢ်ဟံးအီၣ်ဒီးအီၣ်တသ့ဘၣ်နီၤ, ဘၣ်တမီၢ်လီၤကန့ၣ် ကမူ, အအိၣ်ဒိၣ်ထီၣ်ဝဲ အိၣ်ဒၣ်ဝဲလၢကစၢ်ကျိာ်န့ၣ်, အိၣ်ဒိၣ်ထီၣ်ဒၣ်ဝဲနီၤ, ချံးမတၤဒ်လဲၣ်သ့ၣ်ညါဘၣ် ဆိကမိၣ်အံၤဒီပုၢ်ဝဲၢ်တကိးအံၤမ့ၢ်ဘၣ်အိၣ်နီၤ, တၢ်ချံလီၤလဲၣ်နခုဘၣ်, တၢ်ချံယသးဒိၣ်ပျံၤဒီး, တၢ်ချံနသးဒိၣ်ပျံၤယၤလဲၣ် တၢ်ချံယသးဒ်ဂ့ၤ, အီၣ်မ့ၢ်လီၤပဒ်လီၤ ဒီပုၢ်ဝဲၢ် အီၣ်ဘၣ်တကိးနီၤ, ဝဲဒ်နၢမူဟီလံ ပသးသးနၢမူဟီလံ ပကဖၢလီၤကဒီၣ်လီၤနီၤ သုမနီၤ, ပမၤလီၤသိလၢနၢနၢလီၤ ဒီပုၢ်ဝဲၢ်နီၤ, ပမၤလီၤသိလၢနၢနၢလီၤ, မၤသိနၢနၢဘျီဒီးကဲ, ပသွဲဘိမ့မံလီၤဒီးကမၤလီၤခုလီၤမး, ယန့ၣ်မး ပတမၤလၢသိဘၣ်ဒံးဧါ, ကဲယဲၢ်နီၤ, ယမုၢ်ဂၤမၤလိယၤ, ဘၣ်မၤတကယီ, မုၢ်ဂၤန့ၣ် တဲဒၣ်သ့ သိနၢနၢလီၤဒီပုၢ်ဝဲၢ်, ပဝဲဒၣ်ကဒီၣ်ဟီနီၤ မ့မ့ၢ်ညါလံလီၤဒီးပကဃိနီၤ, ကဒီၣ်လီၤလံဒီပုၢ်ဝဲၢ်, ယဲန့ၣ်ကဒီၣ်, တအါအါဘၣ်, ယဲတအါဘၣ်ဒီပုၢ်ဝဲၢ် ပအီၣ်ဘၣ်တကိးနီၤ, တၢ်ဃုအီၣ်ဃုအီၣ်မ့ၢ်ကဲလီၤ အိၣ်ဒီးအါဘျီဘျီတဂၤဘျီဘျီနီၤ, ဆိကမိၣ်ကဝံၤလီၤယၤ ဆိကမိၣ်တဂၤနာ်က့, ဝံၤဝံၤနီၤ, မုၢ်ဂၤအီၣ်ဘၣ်တကိးနီၤ မုၢ်ဂၤကိးဂၤဒဲး, ဝံၤဝံၤလီၤ အီၣ်ဘၣ်တကိးဟီ, နၢမူထီၣ်ဖဲတပှၢ်လီၤခါအံၤဒ်, ဝံၤဝံၤ, ပဃိလီၤဒီးပညၣ်လံန့ၣ် ပကဘဲးလီၤဒီးကဖံသၣ်န့ၣ်ကဘၣ်ဝံၤ, ဘၣ်ခါဖျၢၣ်ခံဖျၢၣ်လီၤနံၤညါ, ဆိကမိၣ်နီၤ ယဒၣ်ဟံးမး တၢ်မ့ၢ်တၢ်ကဲ လၢဒိၣ်အါဘျီဒုးကဒီၣ်တအိၣ်စ့ၢ်ဘၣ်ဘၣ်ဒီး, အိၣ်လၢလၢဆူၣ်ဘၣ်ဒီး, ပလဲၤတၢ်ဒ်တနံၤညါဒ်ထံကျိတဘိန့ၣ်ဒီး အယံၤကတၢၢ်လီၤဒီပုၢ်ဝဲၢ်, အယံၤကတၢၢ်, လဲၤပျးဝဲမးနီၤ, ပလဲၤပျးဝဲမး, အဲၣ်ဒိးလဲၤဂုာ်ဒီပုၢ်ဝဲၢ်မး, ဆိကမိၣ်သးပန့ၢ်မ့ၢ်အါလၢထံပကလဲၤဒံးမးနီၤ ဆိကမိၣ်နီၤ, မ့ၢ်တအါနီၤ အီၣ်ဘၣ်တကိးနီၤဒီပုၢ်ဝဲၢ်, တရ့ဒုးယါမ့ၢ်နီၤဒီပုၢ်ဝဲၢ်နီၤ, လၢသွဲဘိဒုးကိးတဘၣ်ဘၣ်လၢကီၢ်လီၤဝါဒုး, သွဲဘိဒုးကိးတဘၣ်ဘၣ်နီၤ ဆိကမိၣ်နီၤ, ကိးဘူၣ်ကဘၣ်ဟီနီၤ, မၤလီၤဒီးရိၣ်ဒံကဲးနီၤ, ဒီပုၢ်ဝဲၢ် ပကမၤဒီးရိၣ်ဒံကဲးဖိနီၤ, ဝံၤဝံၤလီၤဒီပုၢ်ဝဲၢ်ဧၢ, အီၣ်ဘၣ်တကိးနီၤ, ဘၣ်လံဆိကမိၣ်, ကၠီလီၤလီၤနီၤ, မံလံ, ကဒီမံလံ, ဒီပုၢ်ဝဲၢ် ပကစီလီၤလီၤ ဘျီဒုး ပကဝဲၤထီၣ်ပသွ့ဘိဃီဒီး ဖိမးဒီး, သွ့ဘိမ့ၢ်မံလီၤဒုး ပကဝဲၤထီၣ်က့ၤလၢပ သီခါဒီးနီၤ, ပကခွဲးသွံထီၣ်မး ဒီပုၢ်ဝဲၢ်, သွ့ဘိမ့ၢ်မံလီၤ ပကလူလီၤဃုာ်ဒီးပကဒီမး ဒီပုၢ်ဝဲၢ်, မ့ၢ် ပကလူလီၤဃုာ်ဝဲ, ကဒီဒီးဘၣ်မၤလီၤဆိလၢကျိာ်ပူၤဝဲ, လီၤဟဲကီး ပကမၤလီၤဃုာ်က့ၤဟီနီၤ, ပကကးဘၢသွ့ဘိခိၣ်ဝဲကျိာ်ဘ့ၣ်, အကဲတၢ်တဘ့ၣ်မး, ကဲ ပကဘၣ်ဃိလီၤဒီးပညၣ်လံနီၤ ဒီပုၢ်ဝဲၢ်နီၤ, ပဃိလီၤကၢ်လီၤနီၤ ဖိမးနီၤ, ဃိလီၤညၣ်လံလံ ဒီပုၢ်ဝဲၢ်, ဃိလီၤကၢ်န့ၣ်လဲၣ် ကဘၣ်ဝံၣ်လံ, ဃိလီၤကၢ်ဝဲကဲဒီး ဖုဖျိဘၣ်ဆါ မုၢ်ဘၣ်ဒိယၤဒီးတၢ်ချံဒိယၤ, မုၢ်ဘၣ်ဒီပုၢ်ဝဲၢ် တၢ်ချံတပှၢ်ဒီးတၢ်နံၤညါ, တၢ်တီညါတၢ်ချံကိးမုၢ်နံၤလဲၣ်, နီၤ, တၢ်ချံဒိယၤယၤပှၤ, မချံသးဘၣ်ဒါဘၣ်ဒါဒီပုၢ်ဝဲၢ်ဧၢ, ဘၣ်ကွၢ်ထွဲလီၤသးမ့ၢ်ဂ့ၤနီၤ ဖိမးနီၤ, ပဘျၢခီပကဒီအံၤဘျီဒီး ပကကးပ့ၤထီၣ်လၢပသွ့ဘိနီၤ, ပကကးပ့ၤထီၣ်ပသွ့ဘိခိၣ်, မ့ၢ် ခီဆိထံဖိနီၤ, ခီဆိထံဖိဒီပုၢ်ဝဲၢ်, ကဲဒီပုၢ်ဝဲၢ်နီၤ ခဲခါဒီး ပမိၢ်ဂံၢ်တၢ်ကၠီလံနီၤ ဖိမးနီၤ, မိၢ်တၢ်ကၠီလံ ဘျီပညၣ်လံအီၤဒီးမံလံဒီပုၢ်ဝဲၢ်ကွၢ်, ညၣ်လံခံဘိနီၤဒီပုၢ်ဝဲၢ်နီၤ, ညၣ်လံဃိနီၤဒီပုၢ်ဝဲၢ်, ညၣ်လံဃိ ညၣ်လံဃိဒီပုၢ်ဝဲၢ် သွ့ဘိဘဲလံနီၤ, ပကကၠီလီၤပသွ့ဘိ ပကထိသ့ၣ်အထံလီၤ ကဖၢလီၤကဒီးဟီ ဖိမးနီၤ, ခဲဒီးမုၢ်ကဘၣ်လီၤဒီပုၢ်ဝဲၢ်, မုၢ်ကဟါလဲၣ်, 4 နၣ်ရံၣ်ဘျဲၣ်လံမး, 4 နၣ်ရံၣ်ဘျဲၣ်လီၤဒီး မုၢ်ကဟါလီၤနီၤ ပကဘိသ့ၣ်ဆိအထံဒ်, မုၢ်ဟါဆိမး, မုၢ်ဟါချ့, မ့ၢ် ပှၤနီၣ်ဘၣ်လံမုၢ်ဂၤဒီးမး သုးဖးအံၤ သုးဘိထံး, ယမုၢ်အဝံၣ်ဒိၣ်လၢသုးဖးအံၤ, အနၢမူဝဲ, တၢ်နၢမူဘၣ်, အအိၣ်ဝံၤ, အအိၣ်မးတၢ်မ့ၢ်တၢ်တဘီၣ်ဘၣ်, အထူၣ်ပှၢ်, ပာ်တီထံတကဲးဒ်သိး မုၢ်ဂၤပာ်တီဝဲဒၣ်, ဝဲလၢပဆၢတိၢ်ဘိအံၤဒီပုၢ်ဝဲၢ်, ကမၤဘျဲးလီၤနီၤ ခိၣ်မးနီၤ, ခိၣ်လၢဒီးကဘၣ်မၤဘျဲးကဲးနီၤ, ဘျဲးညီနီၤ, ဘျဲးညီဝဲအမံၤဒီး, အမံၤလီၤဘျဲးညီဝဲသု, အဝံၣ်သိး, အခိၣ်လၢလွဲၢ်, ကမၤလီၤဒီးပနီၣ်က့ၤဆံၣ်ဖျၢၣ်မး, မ့ၢ်, ခီမ့ၢ်တကဲထီၣ်လီၤ, ကဲထီၣ်လီၤသ့ကျး, ပက့ၤကၠီဒံးသုးဘိတနီၤဒံးနီၤ ဃုဘၣ်နီၤ, မ့ၢ်, ပဒီပုၢ်ဒီဝဲၢ်ခံဂၤကီဒီး, မ့ၢ်, ဒီးကဖံသးဆိကမိၣ်ဝံၣ်မး တနံၤညါအံၤမုၢ်ဟါလံ, ဒီပုၢ်ဝဲၢ် ဒီးကဖံသးဒီး မၤဘၣ်နီတဘျီဒံးဘၣ်မး ဒီပုၢ်ဝဲၢ်, အမ့ၢ်ဝံၣ်ဒီးတဲပၠးလိာ်သးကဲနီၤ, မ့ၢ်, ခီညါဒီးပကဘံၣ်အီၤကဖံသးထံဒီးညၣ်လံနီၤ, မ့ၢ်, ဘျီဒီးမိၢ်ဂ့ၤသးဒီး ပကတိၤလီၤလဲၤအိၣ်လီၤကန့ၣ်လီၤ ပကကျဲ လီၤဒီးထံယဲန့ၣ်လီၤနီၤ, မ့ၢ်, ဘျီဒီးအကဲမ့မ့ၢ်ဒီးလၢမိၢ်ဂ့ၤသံးတိၤလီၤန့ၣ် ပကဖၢလီၤဃုဖဲလီၤနီၤ ဃုမးနီၤ, မ့ၢ်, ဖၢလီၤဃုဃုဘၣ်, မၤဘျဲးယါ, မ့ၢ်ညါ, နီၢ်မၤဘျဲးဘၣ်နီၤ, ဒီပုၢ်ဝဲၢ်, ဝဲဒီးမ့ၢ်အံၤဘၣ်ဒီး နၢ်ကိၢ်ဘီနီၤ, တံကျး, ဝံၤလီၤ ကဲ ဒ်သိးတၢ်သူက့ၤ မိၢ်ကတိၢ်က့ၤနီၤ ဒီပုၢ်ဝဲၢ်နီၤ, ပကမၤကန့ၣ်နီၤ ဖိမးနီၤ, ကဲလံနီၤ, မ့ၢ်, ခိၣ်လၢမ့ၢ်ဘျဲးဟံၣ်ပာ်လီၤ, ဘၣ်, ဒီပုၢ်ဝဲၢ်, ပကဒိဟီၣ်ကဒါလီၤ, မ့ၢ်, ပကဒိဟီၣ်ကဒါဘျီဒီး အကဲပကဖၢလီၤဒီးပကဒီး, မ့ၢ်, ပကဒီးဟီဒီးသိအါလံမး, သိနၢနၢနီၤ ဖိမးနီၤ, မ့ၢ် ဒီပုၢ်ဝဲၢ် အီၣ်ဘၣ်တကိးနီၤ ကဒီးတနံၤညါပန့ၢ်တအါဘၣ် ဒီပုၢ်ဝဲၢ်နီၤ, ပလဲၤလၢထံကျိလၢအယံၤကတၢၢ်န့ၣ် ပကွၢ်ဒၣ်ထွံၣ်ကတံၢ်ကျိနီၤ, လဲၤပျးမးနီၤ ဃုဘၣ်နီၤ, ထွံၣ်ကတံၢ်ကျိဘၣ်ဒီး အကဲကဒီးဟးအိၣ်လၢတၢ်ကတံၢ်တၢ်ကဆိးနီၤ, မ့ၢ်, မ့ၢ်လံ, တၢ်န့ၣ်မး, ဒီးသွံၣ်ဘိအီၣ်ဘၣ်တကိးနီၤ ဒီပုၢ်ဝဲၢ်, မ့ၢ်ဒီပုၢ်ဝဲၢ်, ဝဲဒီးကဝံၣ်ဃာ်က့လီၤ ဘၣ်ယၤ ယဖၢလီၤရိၣ်ဒံးတနီၤလံမ့ၢ်ယၤ, မိၢ်ဂံၢ်သၣ်ခါအံၤဒီး အတဘဲဘၣ်, တၢ်တၢ်ဖိလီၤအံၤ, တဘဲဘၣ်ဆိနီၤ, ဝံၣ်လံ, အံၤအီၤမ့ၢ်တဘူၣ်ဘၣ်တၢ်ဝံၣ်နီၤ, အံၤအီၤဘှံး, အဝံၣ်လၢဟဲလီၤမး, အဝံၣ်လၢဟဲ နာ်က့ဒီးပတချုးဘျဲးဘၣ်တဲအဝံၣ်လဲၣ်, ပလီၤဒီး ပကဘျၢခီလီၤလီၤတၢ်တၢ်ဖိ ဖဲလဲၣ်ပကအီၣ်ပယီၤဝဲစဲးနီၤ, အကဲမး အံသၣ်တဖီၣ်ဆၢဘၣ်ဂီၢ်အကန့ၣ်, ဝံၣ်ဖးန့ၣ်, တၢ်မ့ၢ်ဘၣ်မၤအံသၣ်တဖီၣ်ဆၢစဲး, ပတမၤထဲရိၣ်ဒ်လဲၣ်လဲၣ်ဘၣ်, အံသၣ်မ့ၢ်အတၢ်ခါနီၢ်ခိမုၣ်ကွၢ်ဒ် အံသၣ်မ့ၢ်နီၤ, ဘၣ်လဲၤကမီၣ်မီၣ်အံၤလီၤ, မၤတၢ်ဖီၣ်ဆၢတစဲး, နတဲယၤမုၢ်ကိးမတၤဒ်လဲၣ်, ပနီၢ်ကျဲဆံၣ်, နမၤပနီၢ်ကျဲဆံၣ်ဝံၤ နမၤဘၣ်သ့ဝံၤလီၤ, မၤဘၣ်ဝံၤလီၤမၤဘၣ်မ့ၢ်, မ့ၢ်ဒီး, မ့ၢ်ကဲသ့ကဲခီလံ ဒီပုၢ်ဝဲၢ် အီၣ်ဘၣ်တကိးနီၤ ပကဘိ ပကဘ့ၣ်လီၤနီၢ်ကျဲဆံၣ်တဖျၢၣ်နီၤ, ထံၣ်နၢနၢဝဲ, အိၣ်တဖျၢၣ်လီၤ, အိၣ်တဖျၢၣ်လီၤ ခုကမီၤကၠီဝဲဖျၢၣ်လီၤ, ဝံၤလံ ဒီပုၢ်ဝဲၢ် အီၣ်ဘၣ်တကိးနီၤ, ပှၤကိးသွံၣ်ဘိဒီးကဒီးကသူနီၤ, ဝံၤဝံၤဝံၤ ဒီပုၢ်ဝဲၢ်, ပမုၢ်ဂၤမၤအၢဘၣ်ကလီၤ ပီဝံၤမး, ထံကျါ အီၣ်သွံၣ်ဘိဒီးကဒီးနီၢ်ဘၣ်ယမုၢ်ဂၤမး, မ့ၢ်ကမိၣ် ဖဲလဲၣ်ကအီၣ်ပယီၤဟံၣ်နီၤ အံသၣ်တဘၣ်ဂီၢ်လံနီၤ, မ့ၢ်, ထံကျါလီၤမ့ၢ်, လီၤတံၢ်လံ ဒီပုၢ်ဝဲၢ် ဝံၤမး, ဝံၤလီၤတံၢ်ကျါ ဝဲပကကၠီလီၤလီၤ, လၢသီခါဒီးနီၤ, ဘျၢခီလီၤ ကဘျၢခီလီၤဖဲလီၤယၤအံၤ, ဘျၢယၤ, ဘျၢခီလီၤ လၢကိာ်ပူၤထံကီၢ်ဃီလဲၣ်နီၤ, ပလီၤဘဲထီၣ်လံနၤ ဒီပုၢ်ဝဲၢ်ဒီး မုၢ်ကဟါန့ၢ်ပှၤနၤ, sorry နီၤ ပကဘၣ်မၤကရီတစဲး မုၢ်ကဟါန့ၢ်ပှၤလီၤအံၤ ဒီပုၢ်ဝဲၢ်, ဘျၢခီလီၤတၢ်သူလံ ဒီပုၢ်ဝဲၢ်, အီၣ်ဘၣ်တကီနီၤ ဒီပုၢ်ဝဲၢ်, ဒီးသွံဘိနီၤ, ဒီးပကခွဲးသွံထီၣ်သီခါဒီးဟီနီၤ, ခွဲးသွံထီၣ်သီခါဒီးလီၤ ပဆှၢလီၤဒီးမိၢ်သူမိၢ်သၣ်ကဘဲလီၤ ဒီးကဖံၣ်သူကဖံၣ်သၣ်ဟီနီၤ ဃ့မိၢ်နီၤ, ဝံၣ်ဝံၣ်လီၤယၤ ဃ့မိၢ်, ဝံၣ်လီၤတံၢ်ကျးလဲၣ်, ဒီပုၢ်ဝဲၢ်တကျိးဖးန့ၣ်လီၤဝဲ, အီၣ်ဘၣ်တကီနီၤ ဒီပုၢ်ဝဲၢ်, သွံဘိဒီးကဒီဒီးဝံၣ်နီၤ ဃ့မိၢ်, မ့ၢ်မၤတကဒီအီၣ်ဘျဲဘၣ်, တဘျဲဘၣ်လီၤတံၢ်ကျး ဒီပုၢ်ဝဲၢ်မ့ၢ်, တဘျဲဘၣ်လီၤတံၢ်ကျး, န့ၣ်တအါဘၣ်မး, န့ၣ်တအါဘၣ်, ပကဝံၤအီၤဒီးသွံဘိတဝံၤဒီးတချုးလၢၤဘၣ်ဘၣ်ဒီး ဒီပုၢ်ဝဲၢ် မုၢ်ကဟါန့ၢ်ပှၤ, တဲကပအီၣ်ဒီးဒီပုၢ်ဝဲၢ်တချုးလၢၤဘၣ်ဒီးနီၤ, မုၢ်မ့ၢ်ဟါဟီဒီးကွၢ်စးမး ပဘၣ်က့ၤတၢ်ယံၤဒီပုၢ်ဝဲၢ် ကျဲတမုာ်ဘၣ်. ကခွဲးသွံဘၣ်တကိးလၢသီခါဒီးနီၤ, ပခွဲးသွံဘၣ်တကိးလၢသီခါဒီး သီခါဒီးထီၣ်လၢဆၢခိၣ်လီၤဒီး ပကဆှၢလီၤမုၢ်ကထိလီၤနီၤ ဃ့မိၢ်နီၤ, ကဲ ဒီပုၢ်ဝဲၢ်နီၤ တခါဒ်ပကဒိထီၣ်က့ၤလၢပသီခါဒီးနီၤ ဒီပုၢ်ဝဲၢ်နီၤ, သီခါဒီးတခါကဲလီၤနီၤ ဃ့မိၢ်နီၤ, စဲးဖိနီၤ ဒီပုၢ်ဝဲၢ်, စဲးဖိလီၤ ဒီပုၢ်ဝဲၢ်, သီခါဒီးဒုးအိၣ်ကဲ ဒီပုၢ်ဝဲၢ်, အဝဲဒၣ်ပကမၤလီၤဒီးရိဒံနီၤ, မၤလီၤဒီးရိဒံ အီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ, ဆိကမိၣ်ကဝံၣ်လီၤတံၢ်လီၤယၤ ဃ့မိၢ်, ဒီးသွံဘိဒီပုၢ်ဝဲၢ်, ဒီးသွံဘိလီၤဒီးသီခါဒီးခွဲးသွံ, ဒီးတၢ်ဒိးတၢ်လၣ်တကဲတမှဲ ဒီပုၢ်ဝဲၢ်, တကတီၢ်ခါဒ်ပကဆှၢလီၤပမိၢ်ကသၣ် ဒီပုၢ်ဝဲၢ်, ဆှၢလီၤပမိၢ်ကသၣ်လီၤအံၤ ဒီပုၢ်ဝဲၢ်, ပှၤပဆၢတိၢ်တပၣ်ဘၣ်နီၤ, ဆၢတိၢ်တပၣ်ဘၣ်နီၤ သ့ၣ်ပဘ့ၣ်လီၤတမုာ်ဘၣ် ပှၤမဟါအံၤဘ့ၣ်လီၤ, လီၤဝဲဒၣ် ဒိၣ်ခိၣ်သၣ်လီၤန့ၣ် တၢ်ဘ့ၣ်နီၤ ယက့ၤပျၢ်လီၤဘၣ်လၢမဲာ်ဒ်, တဲမးတမုာ်လၢၤဘၣ်, တဲမးတဘူၣ်, ယဲထီၣ်ကျိးန့ၣ် လွံၢ်ဘ့ၣ်လီၤ တဲနကျဲဟီမး, မ့ၢ်အကါန့ၣ်, လီၤမးတဘ့ၣ်, တဲဒၣ်ဝဲလီၤဘၣ်တၢ်ဒိးတၢ်လၣ်ပာ်လီၤအီၣ်ယဲန့ၣ်ယၤ, ပအီၣ်က့ၤမ့ၢ်လၢကွံာ်လၢ်ပူၤလီၤ, ကျီကျိးချုးလၢၤဘၣ် ကျီကျိးမ့ၢ်ချုးဒီးကျီန့ၣ်န့ၣ်, မုာ်ဘၣ်ဒီပုၢ်ဝဲၢ်နီၤ, တၢ်နံၤညါဒ်, ကတုၤ 5 နၣ်ရံၣ်ဒီး, မုၢ်ဟါကါန့ၣ်, မုၢ်ဟါလီၤတံၢ်လံ လီၤလိၣ်တဲဘၣ်, ခုခုမိၢ် ဘံၣ်လီၤမၤသၣ်, ဘံၣ်လီၤမၤသၣ်, ဆၢတိၢ်ဘိဘိကျီန့ၣ် တိၢ်တၢ်ဒီး, လၢကျိးဘိလၢကျိးဒီး ပျၢ်လီၤဘၣ်ဒီးမဲာ်သၣ်ဒီးမံၤတကဲ, မဲာ်သၣ်ကမူၣ်အီၤဒီးတဟဲကၠီဘၣ်ဘၣ်လီၤတံၢ်ကျါ, လီၤတံၢ်ကျါနီၤ, အဝံၤနီၤ, ပနၢ်မူဝဲ, လၢတဲ, ဘၣ်လီၤ, ဒီးပသၢသူပသၢသၣ်ယၤကဲလံနီၤ, ဒီပုၢ်ဝဲၢ်အံၤဝံၤလံနီၤ, စ့စ့လီၤအံၤ, စးလဲၤတၢ်ဟူ, ကဲပကမၤလီၤဒီးပသၢသၣ်တက့ၢ်နီၤ ဒီပုၢ်ဝဲၢ်နီၤ, ဆိကမိၣ်ကဝံၣ်မး ဝံၣ်မးဒီး, ကဒီလိ, ဝံၣ်ဝဲ ခုမိၢ်, တၢ်ဝဲန့ၣ် နမ့ၢ်စှၤမ့ၢ်တဝံၣ်ဘၣ်လီၤဒီး နမၤဘၣ်လၢၤဘၣ်လဲၣ်, ကဲ ဝံၤလံနီၤ ဒီပုၢ်ဝဲၢ်, ဒီးပကဘ့ၣ်လီၤ ကဖံသၣ်ဟီ, ဖံသၣ်ညါလံဒီပုၢ်ဝဲၢ်, ကဖံသၣ်တၢ်ဟိကျိၤလီၤ ကျ့မဲာ်လူၤအီၣ်လိာ်ဒီး မ့ၢ်တနံၤညါလီၤ ဒီပုၢ်ဝဲၢ်, မ့ၢ်တၢ်တအါဘၣ်ကဒီး ဘၣ်ကဲတကျ့မဲာ်လီၤ မ့ၢ်ယၤခုမိၢ်, ဘၣ်လူၤအီၣ်ဝဲဒၣ်ယၤနီၤ, ညါလံ ညါလံဒီပုၢ်ဝဲၢ်, ညါလံဃိ ညါလံတုၤနီၤ ခုမိၢ်နီၤ, မိၢ်သးဃိလီၤယၤန့ၣ်ဒီး ကွၢ်ဘၣ်အဒိၣ်, ကတုၤလီၤညီတစဲးနီၤ ခုမိၢ်နီၤ, ဝံၤနီၤ ခုမိၢ်နီၤ, ကဲ ဒီပုၢ်ဝဲၢ်, ကမၤလီၤပသၢသၣ်တက့ၢ်နီၤ, ဝံၤဝံၤဒီပုၢ်ဝဲၢ် အီၣ်ဘၣ်တကိး, ဆိကမိၣ်ယဝဲကၠီမ့ၢ်ဟးဒီးယၤလၢပှၢ်ပူၤ ကသ့ၣ်မ့ၢ်မၤအီၣ်ဂၤ ကသ့ၣ်အီၣ်ဝံၤ, မုၢ်ဂၤသ့ၣ်နီၤ, ဝံၤဝံၤလီၤ ဒီပုၢ်ဝဲၢ် ကဘ့ၣ်လီၤကဖံသၣ်ဟီ, ကဖံသၣ်ဖျၢၣ်မးတမံၤဘၣ်သ့ၣ်, ကဖံသိဝဲဒီး, ကဖံသိကဘၣ်အိၣ်တဖျၢၣ်, ကဖံသိအိၣ်ဖျဲၣ် အပှ့ၤလံက့ဒီး, ဒီပုၢ်ဝဲၢ် အီၣ်ဘၣ်တကိးဖံသၣ်ထံးဒီးဟီ, တနံၤညါပန့ၢ်အီၣ်တၢ်တအါဘၣ်ဒီပုၢ်ဝဲၢ်, မ့ၢ်, နအါဘၣ်ဒီပုၢ်ဝဲၢ် မ့ၢ်ကိာ်ပူၤမ့ၢ်လဲၣ်, လိၣ်ဘၣ် မ့မ့ၢ်တၢ်ဂ့ၢ်ဝဲန့ၣ်ဒုး, မ့ၢ်ယသ့ၣ်ကိာ်ပူၤဒုးဖးလဲၢ်ညါယ့ၢ်မုၢ်ခုမိၢ်, နကိာ်ပူၤလဲၢ်ဘၣ်ဒီး ယကိာ်ပူၤမ့ၢ်လဲၢ်ဒုးလဲၤကျိလီၤနီၤ, ကဘ့ၣ်လီၤဟီ ဒီပုၢ်ဝဲၢ်, ဒီးညါနီၤ, အီၣ်ဘၣ်တကိးနီၤ ဒီပုၢ်ဝဲၢ် ဒီးခိၣ်သူခိၣ်သးလီၤဝဲ, ဝံၤဝံၤလီၤနီၤ ခုမိၢ်နီၤ, ခိၣ်သးသ့ၣ်ဝံၤလၢပျီလီၤ, ခိၣ်သးသ့ၣ်အဃံတအိၣ်လၢၤဘၣ် မုၢ်လီၤဘၣ်ယဲ, မ့ၢ်, ခိၣ်သးသ့ၣ်ဃံအိၣ်ဘၣ် ကွၢ်အိၣ်ဒီးကဒီဘ့ၣ်နီၤဆါ, ဝံၤဝဲသုဝဲဒီး, ဒီပုၢ်ဝဲၢ်နီၤ ဝံၤလံနီၤ, ကဒီလဲၣ်န့ၣ်ဖဲလဲၣ် ဖဲမုၢ်ကီၢ်ပၢ်လီၤဃုဘၣ်ဒီး, ဒီပုၢ်ဝဲၢ်, မၤလီၤဒီးရိဒံလီၤနီၤအံၤ, လီၤတံၢ်လံ, မ့မ့ၢ်လၢခါဒုးဘၣ်ဖၢလံအသၣ်တဖီဆၢလီၤ, တၢ်ဒိးမံလဲၣ်, အီၣ်ဘၣ်တကိးဟီ, ဝံၤလံမုၢ်လီၤဘၣ်လံဒီပုၢ်ဝဲၢ်, ဖံသၣ်ခံဖျၢၣ်ပာ်အီၣ်က့ၤတၢ်ဒွံးအီၣ်နီၤ ခုမိၢ်နီၤ, ဝံၤ, ဖၢလီၤအံသၣ်တဖီဆၢဟီ ဒီပုၢ်ဝဲၢ်လၢတခါဒုး, ဝံၤလံ, ဒီပုၢ်ဝဲၢ်တၢ်ဖီဆၢ, အံသၣ်လီၤလံနီၤ ခုမိၢ်နီၤ, မူဝံၤလဲၤဃ့ၢ်လီၤဒီပုၢ်ဝဲၢ်, ဘၣ်လံဒီပုၢ်ဝဲၢ်, ပတတဲအါလၢၤဘၣ်, အဝဲဒၣ်ဒုးပဘ့ၣ်လီၤကဖံသၣ်ထံလံ ပကျဲအီၣ်ထံခဲကိာ်မး ဒီးမူဂ့ၢ်တိၢ်နီၤ ပကျဲအီၣ်ထံခဲကိာ်နီၤ ဒီပုၢ်ဝဲၢ်နီၤ, ဆိကမိၣ်ကဝံၤလီၤယၤ ဆိကမိၣ်, ကဲ, တၢ်ဒိးမံလံ, တၢ်ဒိးမံလံ, အတမံဒီး, ဘူၣ်တကဲဘၣ်, ဘူၣ်တကဲဘၣ် သ့ၣ်တဲဒီး, နဲဒၣ်သ့ၣ်, ညါပကွၢ်လၢနဘ့ၣ်အီၣ်တၢ်ဆံၣ်ထံ တကဲနီၤ တဲဒီးနဲတဂၤ, နဲထုးလီၤတၢ်ကန့ၣ်န့ၣ်, အိၣ်တၢ်ထံဖျိးဒီးပှၤတၢ်ကိးယဲဒီး, ခီဆိခါ, sorry sorry, မ့ၢ်ကူၣ်သံန့ၣ် တဲမ့ၢ်စ့ၢ်သု, အဲၣ်ဒိးဒုးယဲ ကူၣ်သံ ထုးထံဖျိးဒီးမဲာ်သၣ်ဒီးဧါ, ယကကျၢၤန့ၢ်နၤဟီ, ထံဖျိးဒီးပမဲာ်သၣ်ဒီး ပမ့ၢ်ဆွါကွံာ်ဒီး ပမဲာ်သၣ်ကိးအူဒီးပန့ၣ် မိၢ်ဂံၢ်သၣ်, မၤယၤကျါဒၣ်ကျါဒၣ်ယဲန့ၣ်တဂ့ၤ ဒိတၢ်ပိာ်ခွါတစ့လၢၤဘၣ်, ဒိတၢ်စ့ဝဲ ဒိတၢ်စ့လီၤကတၢၢ်ဒီး တၢ်သူၣ်ထံဖျိးဒီးပှၤဒီး အကိးယဲဒီး, ကဲဒီပုၢ်ဝဲၢ် ပတဲအါ ပကဃ့ၢ်ဒီးတၢ်တၢ်ဘျီ ပကၠီလီၤဘျီ အီၣ်ဘၣ်တကိး, ပကလဲၤဃုဒီပုၢ်ဝဲၢ်တၢ်လီၢ်လၢအပျီပျီတပဲာ်, ပှၤတခါဒီးအီၣ်တၢ်ဒီးကွၢ်ဖျါစ့လၢၤဘၣ်ဘၣ်ဒီး, တၢ်ခံးလံ ပှၤထံဖိနီၤ, ကဲဒီပုၢ်ဝဲၢ်နီၤ ခဲခါဒီး ပသီခါဒီးဒုးဘၣ်ဒီးဘဲန့ၣ်နီၤ ဖုမိၢ်နီၤ, နမူဝီလံဒီပုၢ်ဝဲၢ်, သီခါဒီးခၢၣ်သွံနမူဂ့ၤမး, ဒီပုၢ်ဝဲၢ် ကဲ ပကၠီလီၤဟီဒီပုၢ်ဝဲၢ် ပအီၣ်ဘၣ်တကိးနီၤ, ပကလဲၤအီၣ်လၢတၢ်ပျီပူၤလီၤ ပညါ, လူၢ်ပှၤခီဘ့ပူၤလီၤ ဘၣ်က့ၤလီၤလၢလါတီၤ, ပတတဲအါဘၣ်နီၤ ပကလဲၤကၠီဟီ, အီၣ်ဘၣ်တကိးနီၤ ဒီပုၢ်ဝဲၢ်, ကဲဒီပုၢ်ဝဲၢ်နီၤ ခါဒီးတ့အီၣ်တ့အီဝံၤလံနီၤ တၢ်အီၣ်တၢ်အီဒုးတအါဘၣ်တနံၤညါဒီပုၢ်ဝဲၢ်နီၤ တၢ်အီၣ်ဖဲဘၣ်လီၤနီၤ, ကဲတၢ်အီၣ်ဖဲဘၣ်န့ၣ်သ့ၣ်ပအီၣ်ဘၣ်တကိးဒီပုၢ်ဝဲၢ် ဆိကမိၣ်ကဝံၤလီၤနီၤအံၤ, အကဲညါလံဒီး ကဖံသၣ်ထံလီၤဒီပုၢ်ဝဲၢ်နီၤ, ဆိကမိၣ်ကဝံၤနီၤ ဖုမိၢ်နီၤ, အဝဲဒုး သွ့ဘိဝ့ၤဒီးကဒီးနီၤ ဒီပုၢ်ဝဲၢ်ဒီး မိၢ်ဂံၢ်သံသိနီၤ, ဒီးမိၢ်ဂံၢ်လဲၤဃ့ၢ်ခီလီၤလီၢ်လီၤဒီပုၢ်ဝဲၢ်န့ၣ်, ဆိကမိၣ်ကဝံၤလီၤ, ဒီးလၢအံၤလဲၤလူၤဟံၣ်, သီခါဒီးခၢၣ်သွံဒီပုၢ်ဝဲၢ်, က့ၤကူၣ်ဒီးကၠီကပ့ၤဖိဒီး, ကၠီကပ့ၤဖိဒီး, ထဲအီၣ်ဖဲနီၤ ဒီပုၢ်ဝဲၢ် ထဲနီၤ ဖဲထဲအီၣ်ဖဲနီၤ, ကဲပအီၣ်ဘၣ်တကိးဒီပုၢ်ဝဲၢ် ပမ့ၢ်အီၣ်လၢမုၢ်ကီၢ်လၢတၢ်တဖျါလၢၤဘၣ် မ့ၢ်ဖဲက့ၤအီၣ်လၢခီဘ့ၣ်ပူၤတကိညါတစဲး တၢ်မ့ၢ်လၢထံသီၣ်ကသိး ထံသီၣ်ကဒိးစဲးနီၤ, ကဲဒီပုၢ်ဝဲၢ် ပတဲပအီၣ်ဘၣ်တကိးဟီ, မုၢ်ကီၢ်ဒီးလဲၤထဲးန့ၢ်နၤယၤလၢ်, တိလၢနူဃဲဒုးဒီးဧါ ဘိကလူၤဒီး, ဘိကလူၤဒ်လဲၣ်, နူဃဲဒုးဒီး တဲယၤနကမၤမလီၤ, တအံၤန့ၣ်ကွံာ်လၢ်, နဃဲတပာ်အီၤ ဃဲပာ်ဘၣ် ဃဲပာ်ဘၣ်မၤန့ၢ်ဘၣ် တဲဒၣ်တၢ်လီၢ်ဖဲသးတၢ်လီၢ်, ယတူၢ်စိတကၢၢ်, မနၤသၣ်ဒီးဝဲ, ကၠီလၢဟံၣ်မနၤသၣ်သၢပျဲၢ်, တဲဒၣ်မ့ၢ်ကၠီအံၤကတၢၢ် နအံၤကတၢၢ်မ့ၢ်နၢၤဟီန့ၣ်, အဝဲဒၣ်သးကဟ့ၣ်နၤတကွံာ်လၢ် ယံၤကတၢၢ်ဒီးနၢၤဝဲ, ယမ့ၢ်ကပီၤဒီး, ကဲဒီပုၢ်ဝဲၢ် ပတဲလိာ်ကွဲးတၢ်လီၤ ပအီၣ်ဘၣ်တကိးဟီနီၤ, နူဃဲ နူဃဲကတဲနၤဝဲလဲၣ်, ဝံၣ်မးဒီပုၢ်ဝဲၢ်, မုၢ်သၣ်ထံနီၤ, ဝံၣ်မး, ဝံၣ်လံ, မုၢ်ဟါယဲဝံၣ်လံ, နီၢ်ခုမိၢ်တယၤ, ဟဲက့ၤလီၤကၠီအီၣ်, တၢ်လၢခီဘ့ၣ်ပူၤန့ၣ် ဃဲအီၣ်တီလိၣ်တၢ်ဖိခိၣ်န့ၣ် ဘၣ်ဟးအံၤန့ၢ်ယၤလၢ်ပျါ, ဝံၣ်မးနီၢ်ခုမိၢ်နီၤ, တၢ်ခါဒီးခၢၣ်သွံဒီးဝဲ, ဒီပုၢ်ဝဲၢ်, တဲလၢတက့ၢ်ဝဲ, ဝံၣ်လီၤတံၢ်ကျး, ဝံၣ်တံၢ်, ပဖံသၣ်ထံတညါလံဒီးဒီပုၢ်ဝဲၢ် မၤဘၣ်ဝဲ, ဝံၣ်နီၢ်ကီၢ်ကၢ်လီၤ နီၢ်ခုမိၢ်နီၤ အဘၣ်တကိးဒီပုၢ်ဝဲၢ် အိၣ်ယိာ်ဘိ, အဘၣ်တကိးနီၤ, ပလဲၤလူၢ်ကယုၢ်ကတၢၢ်န့ၣ် ပဟဲက့ၤလီၤကတဲအီၤက့ၤတၢ် လူၢ်လါဖးယံာ်မး, နီၢ်ခုမိၢ်နီၤ, တၢ်ဂၤန့ၣ်ကဲ, နမ့ၢ်ကပီၤလၢၤဘၣ်ခါခါ, သ့ၣ်ဒိၣ်ဝၣ်ဒိၣ်, သ့ၣ်ဒိၣ်ဝၣ်ဒိၣ်, ထံကျိဆံးမး ဒီပုၢ်ဝဲၢ်, ဝံၣ်မး, အဘၣ်တကိး, ပြၢညီထံၣ်, တၢ်အိၣ်ဒံးဒီး, တနံၤညါကဒီဘှံးဒၣ်လံ, လၢန့ၣ်တဂၤဝဲ, အဝံၣ်ဒီးဝံၣ်ကိးမုၢ်နံၤမး, တနံၤညါဝံၣ်ဒိၣ်တၢ်ဒုး ဝံၣ်မးဆၢမးလၢၤဝဲ, အဘၣ်တကိး, အဘၣ်တကိးဒီးဝဲ, မ့ၢ်လဲၤလၢထံသၢဘိဒီးကဒီဖးန့ၢ်နီၢ်ခုမိၢ်နီၤ, မုၢ်ဘၣ်ကဲသီခါဒီးသ့ၣ်, လီၤတံၢ်ကျါ မနၤသၣ်ဒီပုၢ်ဝဲၢ်, ဝံၣ်ကိးမး, ဝံၣ်ကိးမး, ဝံၣ်ဘၣ်ဃုတဘၣ်နီၤ, ပှၤကၠီကွံလၢ်တၢ်ဒုးကဖီၣ်ပာ်ကီလီၤနီၤဒီပုၢ်ဝဲၢ်, sorry နီၤ. ပှၤ ကဘံသၣ်ထံတပှဲၤဒီး ယဲဒၣ်ဒီးတဲလၢၤဘၣ်ဒီပုၢ်ဝဲၢ်, ဒီးညၣ်လံကၢ် နမူတဝံၣ်တၢ်ဒုးဒီပုၢ်ဝဲၢ် အီၣ်ဘၣ်တကိးနီၤ, အနမူယဝံၣ်ယခုမိၢ် ကဖံတခိၣ်သၣ်ဝံၣ်မးမုၢ်, ဒိတၢ်ဂ့ၤ, မုၢ်သၣ်, တဘျဲဘၣ်သ့ဝံၤလီၤ, ကစၢ်ဒိတၢ်ဂ့ၤမး, မ့မ့ၢ်လၢဒိတၢ်ဂ့ၤခါန့ၣ်န့ၣ် ပတကဲဘၣ်မး ကဲတၢ်နီၢ်ကီၢ်လီၤမး ပသ့ၣ်ညါလီၤသး ဝံၣ်မးဒီပုၢ်ဝဲၢ်, အီၣ်ဘၣ်တကိး, ဒီးသးပှၢ်ထီၣ်ကဒီးသးလီၤကတ့ဆူၣ်တၢ်ဒုး, အစဲးဂံၢ်တဘၣ်ဂီၢ်ဘၣ်နၤဒီပုၢ်ဝဲၢ်ဘၣ်ဒီး တခါဒီးဝံၣ်မး, နခုမနီၤ, ဘၣ်တခါဒီးတခါလၢၤဘၣ်, အမ့ၢ်လၢထံကံနီၤလၢဝဲ, ဝံၣ်မး အီၣ်ဘၣ်တကိး, ဝံၣ်မး, ဒီပုၢ်ဝဲၢ် ပဘၣ်သးပှၢ်တဲဝံၣ်လီၤတ့ၢ်ကျးနီၤ, တၢ်တလိၣ်အံၤနီၤ. ဝံၣ်ကိးမီၢ် ဒီပုၢ်ဝဲၢ်, အီၣ်ဘၣ်တကိး, အိၣ်ယိာ်ဘူး. ဝံၣ်မုၢ်ဝံၣ်နီၢ်, ကမီၤ, အီၣ်ဘၣ်တကိးနီၤ ဒီပုၢ်ဝဲၢ်, အံၤန့ၣ်တၢ်ဒိးတၢ်လၣ်ဒ်စးတကဲးဖိ ဒီပုၢ်ဝဲၢ်, တၢ်ဘျုး, မၤနးသၣ်လိၣ်န့ၣ် ထၢဖဲလၢအသၣ်အုၣ်ထီၣ်လံမး, တခွါမုၢ်နီၢ်ဒိၣ်တၢ်ဂ့ၤ ဟဲက့ၤကၠီတၢ်နီၤ, တၢ်မၤဟါလဲၤတဲတၢ်တဒဲးန့ၣ်, နဟဲက့ၤကၠီတၢ်န့ၣ်, ဆိသးလၢနဟဲထၢလၢကျဲ, နတထံၣ်အသၣ်, နတထံၣ်အထူၣ်, တၢ်လၢမၤနးန့ၣ် ပတဲဒၣ် သၣ်အိၣ်ဒီးဝံၣ်ဒိၣ်ခိၣ်ခိၣ် ဝံၣ်ဒိၣ်ဘၣ်ခိၣ်ခိၣ်နီၤ, အိၣ်ဒီးကံၣ်ခိၣ်ခိၣ်မးတဲ, အိၣ်ဒီးကၠီ, ဝံၣ်ဒိၣ်ခိၣ်ခိၣ်, ကဖံၣ်န့ၣ်လီၤ. ဒ်န့ၣ်လဲၤကျိတံၢ်စ့ဒီး ယၤပတိတခိၣ်န့ၣ် သၣ်ဝံၣ်, ဘၣ်ခိၣ်န့ၣ်သၣ်ဝံၣ်, လၢတၢ်ကျိမး, လၢတၢ်ကျိ, ပှၤဒီပုၢ်ဝဲၢ်, ဝံၣ်မး, နကၠုတံၢ်ကျိတဖၣ်ယံၤဒ် ပန့ၢ်ကဒီးသးနါသ့ၣ်ဝံၣ်မး ဒီပုၢ်ဝဲၢ် အီၣ်ဘၣ်တကိး, သးနါသးလၢဝံၣ်လီၤ. ကိးမီၤဝံၣ်လီၤတံၢ်ကျးဒီပုၢ်ဝဲၢ်, အီၣ်ဘၣ်တကိး. ညါညါကဒီးအါဘၣ်နီၤ ကမီၤနီၤ. မ့ၢ်သးသ့တဘျဲးဘၣ်သ့ဝံၣ်မးဒီပုၢ်ဝဲၢ်, ဝံၣ်ကိးမီၤလီၤ. ပယုၢ်အိၣ်ဘူးအီၣ်ဘၣ်တကိးနီၤ ဒီပုၢ်ဝဲၢ်, ဝံၣ်မး, ဝံၣ်လီၤတံၢ်ကျး, တံၢ်ကျး, ကၠီပ့ၤဖိဒီးခီၣ်ဘ့ၣ်ပူၤနီၤ ဒီပုၢ်ဝဲၢ်, တၢ်လါအၢ, တၢ်လါအၢမးကၠီဒၣ်ဒံး, အဝံၣ်မး. ဝံၣ်မး ဒီပုၢ်ဝဲၢ် အီၣ်ဘၣ်တကိး, တၢ်ဒိးတၢ်လၣ်ဒုးအိၣ်တအါဘၣ် တၢ်မ့ၢ်တၢ်ဝံၣ်မး, ဝံၣ်မး, တၢ်ဒိးတၢ်လၣ်တကါ. ပရ ဒီးလၢထံနၢ်ခွါခံဒဲးဝံၣ်မး, ဝံၣ်မး ဒီပုၢ်ဝဲၢ် အီၣ်ဘၣ်တကိး, ထံယွၤသီဒိၣ်ကဲးနီၤ. ကဲတၢ်အုးလဲၣ်, Sorry. ဝံကိးမီၢ်နီၤ ကမီၤနီၤ. ကမီၤန့ၣ်ဟဲဒီးယၤလၢကျဲမုၢ် ပှၤတီၢ်ဘုခ့ကျါ မ့မ့ၢ်နၤတီၢ်ဘှီ ယါသၢတဲနီၤ လၢကျဲပှၤမုၢ်နီၢ် အခီညါပဟဲ ဒီးစဲးကဲးတုၤလၢဆံခံဒီပုၢ်ဒီဝဲၢ် လၢမတၤကျဲဒုးတမုာ်ဘၣ် ကျဲဟီၣ်ခိၣ်မး အဘျ့ထံထံလၢမဲာ်ကဲးထံထံ ပှၤပာ်ကဲလၢမုၢ်ကတၢၢ်လံ စဲးကဲးခိၣ်န့ၣ်ဘၣ် ဘၣ်စံၣ်ဘၣ် လၢကဘၣ်ဟဲလီၤတဂၤပီန့ၣ်လီၤ ကစၢ်ဘၣ်ဆဲးထီၣ်စံၣ်လၢခီၣ်ဘၣ် ယသးခုညါဒီးဝဲ နခိၣ်မီၤဟဲဒီးစံၣ်ကသးဟူဟူဟူ ယသးခုအိၣ်ကၠီယဲမး တၢ် တဲအီၤ ခုမီၤလဲၤပှ့ၤန့ၣ်မီၤတပူၤခိၣ် ဖဲန့ၣ်ဖီတၢ်မၤစၢၤန့ၣ်ဘၣ်စ့အိၣ်က့နီၤ စ့က့ လဲၤပှ့ၤဖဲခိၣ်လွံၢ်ကလးဘျဲၣ်နီၤ လီၤနီၢ်ခုမီၤလဲၤပှ့ၤလၢခိၣ်ဃုကလး အစ့တယၢၤဘၣ်ပုၢ်ဟ့ၣ်ပှဲၤထီၣ် အဒိၣ်ပၢ်အီၤဒီး တၢ်ခီတဲနီၤ အဂ့ၤလၢတၢ်တဒူၣ်အံၤ အထီၣ်မၤကစဲဒံးကွၢ်မးထံ OK အဂီၢ်ဒိၣ်တၢ်မ့ၢ်တၢ်ဂ့ၢ်တဆူၣ်ဘၣ် ဂ့ၢ်ဆူၣ်နီၤ ကဲဘၣ်နီၤ ယမံၤပှၤတၢ်န့ၣ် ခိၣ်လွံၢ်ကလးဘျဲၣ်န့ၣ် ထီၣ်ကစၢၢ်ခံဂၤန့ၣ် တရူး အမ့ၢ်ဝဲတဂၤမး ခွံခွံခွါခွါနီၤ ခုမီၤနီၤ ဝံမးဒီးဝဲ ဝံလီၤတံၢ်ကျးဝံကိးမီၤအီၣ်ဘၣ်တကိးနီၤ ဝံမး ဒီပုၢ်ဝဲၢ် အီၣ်ဘၣ်တကိး အဝံကိးမုၢ်နံၤဒဲးလီၤမး ယဟဲကျဲဘိမိၢ်သးဟဲတ့ၢ်လၢမုၢ်ဂၤ ယမ့ၢ်ဟဲတ့ၢ်လၢမုၢ်ဂၤဘီၣ်ဒီးလီၤတ့ၢ်ဘၣ်ဒီး မ့ၢ်ဟဲဃုမုၢ်ဂၤဘီၣ်ဒီး ထံခံဒီး ဘၣ်ဟဲဂီၤကျဲလၢဝဲဘိဂၤ ဘၣ်ဟဲလၢခီၣ်ဘိဂၤဒီး ဟဲဒီးမၤပူၤဒီး မုၢ်ဂၤဘီၣ်ထီၣ်ကစၢၢ်ကဲဝဲလဲၣ်နီၤ ကစၢၢ်ထီကလၢ စဲးကဲးဂံၢ်တဂ့ၤဘၣ် အပ့ပဲသးမးမးလဲၣ် ပ့ပဲယၤ ပှၤနီၤဝဲဒၣ်ပှၤတဲဘၣ်ဘုခ့တဲတဲဒီးဝဲ ပှၤက့ရူ လၢနီၢ်ခုပှၤမဲာ်ညါန့ၣ် နီၢ်ခုမီၤနီၤ ပှၤကျးဂံၢ်ထူၣ်ဝဲ ပှၤကျးန့ၣ် သးဒူဝဲ မၤမံၤလိ ဝံမးဒီးဝဲ လၢခံကျီလံ ပကယါမ့ၢ်လၢလၢကၠီလီၤနီၢ်ခုမီၤနီၤ အိၣ်တ့ၢ်နီၢ်စဲးဘျၢဘၣ်ပျၢ်လီၤ အိၣ်တီၢ်ဘၣ် တဘိမ့ၢ်ခံပူလီၤမ့ၢ် မ့ၢ်ခံပူလဲၣ် ပှၤဒီပုၢ်ဝဲၢ် အီၣ်ဘၣ်တကိး အီၣ်အါဘၣ်နာ်က့ အမ့ၢ်လူထံနၢ်ကွၢ်ခံယဲ မူထံဒီးမူဘ့ၣ်န့ၣ် ဝံမးဒီပုၢ်ဒီဝဲၢ် မူထံကဲ မူဂ့ၤဘ့ၣ်ယဲဒီပုၢ်ဝဲၢ် နညါဃုအီၣ်တၢ်န့ၢ်အါဘၣ်ဒီပုၢ်ဝဲၢ်နီၤ ဆိကမိၣ်ပကလဲၤဃုအီၣ်ဂ့ၤဒီပုၢ်ဝဲၢ်လၢယံၤကတၢၢ် ဆိကမိၣ်ပကန့ၢ်အါယဲမးနီၤ ပလဲၤဘၣ်နီတဘျီဘၣ်မး ဖါတံၢ်တဲအိၣ်ယၤ တၢ်မ့ၢ်တၢ်ဃုအီၣ်လၢမုၢ်နၤမးဝဲ မုၢ်နၤကဒီထီၣ်ဘၣ်ဒီး တဲဝဲဒၣ် ခးဝဲတနၤန့ၣ်လၢ 3 ကံလိညါဒီး နီၢ်ခုမီၤလဲၤဒီး နီၢ်ခုပၢ်ဒီး လိၣ်လၢမုၢ်ဆါခးဘၣ်ဒီး ဃုတဘၣ်ဘၣ် ဒီပုၢ်ဝဲၢ် ဆရ့ယါမံနီၤ မနၤသးဒီပုၢ်ဝဲၢ် မနၤသးသ့ဝံမး ကွၢ် တနံၤညါမ့ၢ်အီၣ်ဘၣ်ကဒီဘ့ၣ်ဘ့ၣ်န့ၣ် ဒီပုၢ်ဝဲၢ် ဘၣ်သးမုာ်ညါနီၤ ပတအီၣ်ဘၣ်ကဒီဘၣ်ယံာ်လံနီၤ မ့ၢ် အီၣ်တဘိ ဒီးကဒီယဲ နီၢ်ဘၣ်အံၤမုၢ်ဂၤဖိခွံခွံညါ မ့ၢ်လီၤတံၢ်ကျးဝဲန့ၣ် နီၢ်ဘၣ်အံၤမုၢ်ဂၤဒီးတံၢ် မုၢ်ဂၤတဲအိၣ်ပှၤကါအံၤ နီၢ်ခုပၢ်နီၤ ဝံမး မုၢ်ဂၤအီၣ်ဘၣ်တကိးနီၤ ဝံလီၤတံၢ်ကးဝံကိးမီၤ မ့ၢ်ပၢ်ဒီးမုၢ်ဂၤမးမုၢ်တံၢ်နီၤ ဘၣ်သးဟဲဂ့ၤမုၢ်ဂၤလၢကျဲဘိန့ၣ်လီၤ မ့ၢ်သးမုၢ်ဂၤဒီးပှၤခံမီၤ မုၢ်ဝဲလၢဒုး ယမုၢ်ဂၤန့ၣ် အဝဲ အဟဲဘူၣ်ကိးမံၤလီၤမး ကဲဝဲဒူၣ်ကိးကိးဝါမး ကဲဝဲဒူၣ်ကိးကိးဝါယၤန့ၣ် ပျဲမး ပျဲန့ၣ်ပျဲ အဃါတၢ်ကတၢၢ်တၢၢ်ဒီး ပှၤမၤအီၣ်ကျိးကးန့ၣ် လၢဖုးန့ၣ် မုၢ်ဂၤအိၣ်စဲးကဲးဘူၣ်အါဘၣ် တဃါရဲနီၢ်ဘၣ်လၢကိးအံၤမုၢ်ဂၤန့ၣ် လၢဃါရဲ တၢ်ဝဲဂၤတကျၢၤဃုအီၣ်ညၣ်လၢာ်ဒီး ဝံမး ဒီပုၢ်ဝဲၢ် အီၣ်ဘၣ်တကိးဝံၣ်မး, ကဒိၣ်တအါဘၣ်နၤ သ့ဝံၣ်မး ဒီပုၢ်ဝဲၢ်. မ့ၢ်လီၤတံၢ်ကျါ. တၢ်ခွဲးတၢ်ယာ်မ့ၢ်အိၣ် ပကထံၣ်လိာ်သးဒီးပမုၢ်ဂၤဒဲးနီၤ. မ့ၢ်. မ့ၢ်မး. သွဲဘိနီၤတဝဲ, သွဲဘိကဒီး. ဝံၣ်မးနီၤ. မ့ၢ်, ဝံၣ်မး. ယကိၢ်ဒီး ဟဲ ကၠီကပဲာ်ဖိဒီး. ဝံၣ်ဘၣ်, မ့ၢ်လီၤတံၢ်, ပှၤ, မၤသံထဲဝဲ ယကိၢ်လၢယဝဲပာ်ဝံၤကဲလီၤ, အအံၣ်ပနၢ်. တၢ်လီၤကသ့ထံၣ်ဘိကလီၤတဲဝဲ, တဲတဂ့ၤသ့ အလီၤတဲဝဲက့ၤပူၤလီၤသးန့ၣ်ဘၣ်, ဒီးကစၢၢ်တဘိန့ၣ်ဒုးဒၣ်. ဖးန့ၣ်ဒီးကဘၣ်တၢ်လီၤကသ့ထီၣ်ဝဲန့ၣ်. မ့ၢ်တၢ်လီၤကသ့မ့ၢ်တၢ်ဖိသၣ်ဘၣ်, ဖိသၣ်ဘၣ်ဒီး. ဝံၣ်ကိးမီၢ်ဒီပုၢ်ဝဲၢ်, ဝံၣ်မး, အီၣ်ဘၣ်တကိး. တၢ်လီၤကသ့ထံၣ်မ့ၢ်က့ၤထီၣ်မးဒီး. ဝံၣ်မးဒီပုၢ်ဝဲၢ်, ဝံၣ်မးဒီပုၢ်ဝဲၢ် ညၣ်ဖိ, ညၣ်ဖိသ့ၣ်ကဲသ့ၣ်ပှၤ, ပှၤကဲကဲညၣ်ဖးဒိၣ်လီၤဒီပုၢ်ဝဲၢ်, နညါလၢခံဘိသ့ၣ်လၢကဲသိးန့ၣ်ညၣ်ဖးအါနီၤ ကမူနီၤ, သးခုနီၤ, န့ၣ်ဒီးဝဲစံးဘိးစံးဝဲ, ဝဲစံးဘိးဟဲန့ၣ်ဆိကတၢၢ်လဲၣ်, ဝဲလၢယဟးဝံၤတမၤသံဘၣ်ဝဲစံးဒီး, သးခုဝဲဂ့ၤတလၢကီနီၤနီၤ. ဝံၣ်မးဒီပုၢ်ဝဲၢ်, ဝံၣ်ဝံၣ်ဟဲဟဲ, အဝဲဒၣ်သွဲဘိဝ့ၤလၢပှၤ, အခံပူၤလၢမိၢ်ကသၣ်အါကလဲၣ်. ဝံၣ်ဒိၣ်ဒိၣ်ဒီးဟဲဒိၣ်ဒိၣ် ဒီပုၢ်ဝဲၢ်အီၣ်ဘၣ်ကိး, ဝံၣ်လီၤတံၢ်ကျါလီၤ. ဝံၣ်မး. ဒီးခါဒီးအလၣ်တဘ့ၣ်ခံဘ့ၣ်သ့ၣ်ဝံၤလီၤ. ဝံၣ်မး, ဝံၣ်ခဲလၢာ်, ဒီပုၢ်ဝဲၢ်, ယခါလၢၤဘၣ်ဆၢ, အဆၢဒီး, ဆၢမး. ဝံၣ်ကိးမီၢ်ဒီပုၢ်ဝဲၢ်, မၤမ့ၢ်ဒၣ်, တလီၤ, တၢ်ဘျုး, ညၣ်လံဃိ, ဝံၣ်တိၤဆၢနမူညၣ်လံဃိနီၤဒီပုၢ်ဝဲၢ်, ဝံၣ်မး, ဝံၣ်မးဒီပုၢ်ဝဲၢ်, မၤပျးဝဲ, ဝံၣ်နီၢ်ကီၢ်လီၤနီၤ ကမီၤနီၤ, ညၣ်လံဃိဒီးကသ့ၣ်တၢ်သ့, မ့ၢ်တၢ်ဒီဖျၢၣ်သ့ၣ်ဝံၤလီၤ, ဝံၣ်, ကံၣ်တိၤလီၤက့ၤ. မ့ၢ်ဝဲဒ်နီၤ ကမီၤ, ပကၢ်ဘုးအီၣ်က့ၤနီၤ, နတၢ်ဘိကလးသး ယအီၣ်အဆူၣ်ယကီၢ်ပူၤ, အပှ့ၤနီၤ, ကၠီကပ့ၤဖိဒီးလၢ, ကၠီကပ့ၤဖိဒီးလၢယယူၢ်မုၢ်ကီးထံၣ်မ့ၢ်တဲဘၣ်ဒီးပၢတပၢကန့ၣ်, အဝဲလီၤလၢအဂ့ၢ်အတီလၢကီၢ်ပူၤဒီး အဝဲဘၣ်ကီၢ်ယူၢ်ဘိလီၤဃာ်ဒ်သိးလၢ နီၢ်မံညီၤပျံၤဘၣ်ကိးနၤဟီဒီး, ဃံစိၣ်, လဲၤတဘူၣ်ဘၣ်လၢ မ့ၢ်သးက့ၤ, ဘိစိပျံၤ, ဝဲကၠီကန့ၢ်ဘၣ်ယၤဒီး နီၢ်ကဘၣ်နီၤ, ဝံၣ်မး, ဝံၣ်ကမၣ်, ကဖံသၣ်ခွါဝံၣ်မး, ကဖံသၣ်ခွါ ဆံၣ်ဆၢ, ဝံၣ်မးဒီပုၢ်ဝဲၢ်. အဖံသၣ်ထံဘျဲးဘၣ်က့ၤပှၤတနံၤညါနီၤ, အဖံသၣ်ထံဘျဲးဘၣ်, အီၣ်ကဒီးဘျဲးဘၣ်, အီၣ်မုၢ်ကတိၤဘျဲးဘၣ်, အီၣ်တၢ်ဒိးဘျဲးဘၣ်, အီၣ်ဘျဲးနမ့ၢ်, မွဲထံဒ့နၢမူမးဒီပုၢ်ဝဲၢ်, နၢမူမးဝံၣ်မးဒီပုၢ်ဝဲၢ်. ပှၤ နညါဒ်ဝံၣ်ကိးလီၤဒဲးပြး, ယါမးတဘၣ်လၢၤဘၣ်. ဝံၣ်ကိးမး, တ့ကျးလီၤ. ထံလံအီၤယါမံၤ, ဆရ့အီၤယါမံၤနီၤ, ပှၤအိၣ်ထဲယါမံၤလဲၤလဲၤဘျီတၢ်, တၢ်ဒီးတၢ်လၢ်အီၤဒီးဝံၣ်, သံစခွဲးရူၢ်ဒီးယါမံၤ, ညါလံမး. ဝံၣ်အနၢ် မး, ဝံၣ်, ဝံၣ်ဒီးဟဲဟဲလီၤ. တၢ်ဒိးလဲလံ, တၢ်ဒိးလဲ, ညါန့ၣ်တၢ်ဒိးတၢ်, နထီၣ်ဝဲဒၣ်ယံၤနီၤ, ထီၣ်ဝဲဒၣ်ယံၤလီၤ. ဘၣ်ဆူတၢ်ညါတၢ်ဒိး, နထီၣ်ဝဲဒၣ်ယံၤဘျီ ကတၢ်ဒိးတချုးဒီးဝဲ, ထီၣ်ဝဲဒၣ်ယံၤယဲယံၤယဲတနံၤညါ. ကဒီးဘ့ၣ်ဟါနီၤ, တၢ်ဘျုး, ဝံၣ်မးဒီပုၢ်ဝဲၢ်, မး, ဘၣ်ဂီၢ်, ဘၣ်ဂီၢ်လီၤဒီပုၢ်ဝဲၢ်, သ့ၣ်ထါလီၤတနံၤညါ, ဝံၣ်မး, နမ့ၢ်အိၣ်ဒုးတကိးဒံးဘၣ်ဒီး, နီၢ်ကမိၣ်နီၤ, ဟဲဒိကလး, အဟဲပျံၤဒၣ် မိၢ်ဂံၢ်သးသ့ၣ်သိးတစးကီးသးလီၤ ပတဆူဘျဲးဒီး, သွံၣ်ဘိဒီးဝံၣ်မးတဘၢဘၢအံၤ ဒီပုၢ်ဝဲၢ်. သွံၣ်ဘိဒီးပက့ၤဝံၤအီၤဒံးတဝံၤဂီၢ်ဒံးဒီပုၢ်ဝဲၢ်, တနံၤညါ, ဖံသးသံသိး, ဖံသးဖျၢၣ်မး, အဝံၣ်ဒီးလီၤ. ဆံးလၢဖံသးဖျၢၣ်, အဘၣ်ယၤ, ယသးလီၤကတ့မးမးယၤမ့ၢ်တန့ၣ်, ဆံးက့ၤက့ၤယတၢ်မ့ၢ် အီၣ်ဘၣ်ဒီးအဆၢဂ့ၤမးဖံသးဖျၢၣ်နီၤ, အတၢ်တမံၤဘၣ်ဒီပုၢ်ဝဲၢ်, မ့ၢ်မံၤဒံးဘၣ်ဒီးကဝံၣ်ဃာ်က့ၤ ဝံၣ်ပှၤတၢ်, ပှၤ, ဝံၣ်မး, တနံၤညါဝံၣ်ပှၤတၢ်လီၤ, တဖံခိၣ်မ့ၢ်ဟဲဘၣ်လၢခံန့ၣ် နဆၢတဲာ်ဆူ, အသးဝံၣ်မး, တၢ်မ့ၢ်အသးတမံၤဘၣ်ညါ ပှၤက့ၤဆံးဒိကလၢာ် အကဲတၢ်အအိၣ်ယံၤ, တၢ်ခဲဒုးပဟဲထီၣ်ဘၣ်ကလီဘၣ်ဒီပုၢ်ဝဲၢ်, ပလဲၤထီၣ်ဂ့ၤမုၢ်ဆါဒီး ပန့ၢ်တချံးတဘ့ၣ်မးဒီပုၢ်ဝဲၢ်, န့ၢ်ချံးတဘ့ၣ်ပတဟံးအီၤဘၣ်နီၤ အဆံးကလၢာ်, ချံးမတၤလဲၣ်ပသ့ၣ်ညါဘၣ်, သးလၢသးပဃုအီၣ်တၢ်ပထံၣ်ဘၣ်ချံးနီတဘျီ ပှၤထံၣ်ဘၣ်ချံးတဘျီလီၤ သးခုဘၣ်ညါ, နီၢ်ခုမိၢ်ကိးဒ်အဝဲခုမိၢ်န့ၣ်ချံးန့ၣ် နီၢ်ခုမိၢ်ကံၣ်ကၠီန့ၣ်သွ့, ကဝဲဒၣ်တၢ်ဖးဒိၣ်မ့ၢ်ယၤခုမိၢ်, မ့ၢ်, ဝံၣ်မးဒီပုၢ်ဝဲၢ်, ဝံၣ်ဝံၣ်ကးကးလီၤတံၢ်ကျး တနံၤညါဒီးအီၣ်ဝံၣ်မးနီၤ, ဃုအီၣ်မုာ်မး ခုမိၢ်န့ၢ်အီၣ်ဘၣ်နာ်က့နီၤ, ဃုအီၣ်ဃုအီၣ်မုာ်မး ဒီပုၢ်ဝဲၢ်ဒီးတၢ်ဒိးတၢ်လၢ်, ဒဲးအီၣ်ဝဲအါလၢသွ့ဘိနီၤ, တၢ်ဒိးတၢ်လၢ်ဃၣ်ဃၢၤဃုအီၣ်တချုးလၢၤဘၣ် မုၢ်ဘၣ်လံ, ခါခါဒီးမုၢ်ကဟါလီၤနီၤ, ဘျီဒီးပကဘၣ်က့ၤတၢ်ယံၤဒံး, ခါခါဒီးပအီၣ်ဝံၤလံ ဒီပုၢ်ဝဲၢ်နီၤ ပကမၤကတၢၢ်ကနီၤ, ဒီးစံးဘျုးဒီပုၢ်ဝဲၢ်ကိးဂၤဒဲး လၢကွၢ်ပတၢ်ဂီၤမူဟ့ၣ်ဂံၢ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်တဲဘၣ်ဆီၣ်ထွဲဒီးပှၤစုမုၢ်ခိၣ်နီတစဲးဒီပုၢ်ဝဲၢ်နီၤ, ကိး like ကိး share တမူကိးကွၢ်လၢ subscribe န့ၢ်ပှၤနီတစဲး, ကဲပတိၢ်လီၤဒီးသးလၢခံတဘျီဒီး တၢ်ဘျုးဖးဒိၣ်ဆိချ့ကိးဂၤဒဲး, สวัสดีค่ะ.